FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဖါတံၢ် ပှၤကနၣ်တဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လိာ်ကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး မိၤဆိဖးပီၤကိး, မိၤဆိဖးပီၤကိးနီၤနီၤ, ကဲဝဲဒၣ်ဃိးကူာ်တကူာ်, တၢ်ဃိးကူာ်တကူာ်န့ၣ် မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤဒီး တချုးလၢပလဲၤလၢတၢ်တဲတဘၣ်ဒီး အဲၣ်ဒိးတဲကဒီးတစဲးဖိနီၤနီၤ, ပှၤဟဲ comment န့ၢ်ယၤဒီး အဂၤအါဂၤဒီးအါမံၤလီၤ. တနီၤနီၤန့ၣ် အဲၣ်ဒိးကနၣ်ဝဲဒၣ်လၢတၢ်တဲဒ်သိးလၢတၢ်ဒ့တၢ်အူလၢတလီၤပျံၤဘၣ်သ့ၣ်တဖၣ်န့ၣ် တဲဒီးဝဲဒၣ်လၢတနီၤနီၤ ဘၣ်မနုၤဃိလဲၣ် ကနၣ်လၢမုၢ်နၤတၢ်ခံးဒီး တၢ်ပျံၤတၢ်ဖုးဒီးယ့ၤ, ဒီးတနီၤနီၤတဲဒီးလၢကနၣ်ဝဲ ဒ်လီၤပျံၤန့ၣ် ကနၣ်ဒီးဒ်မုာ်ဒီး, အဃိန့ၣ် တၢ်ပှၤကနၣ်တၢ်အါဂၤအါမံၤလီၤဒီး ယမၤတဘၣ်လီၤယ့ၤဘၣ်နီၤ, မ့ၢ်ကွၢ်ကဒီးလၢန့ၣ်တကပၤဒီး အကဲဒၣ်ယပှၤကနၣ်တၢ်ဖိယ့ၤလီၤ. ကွၢ်ဒီးလၢတကပၤဒီး ကဲဒၣ်ယပှၤကနၣ်တၢ်ဖိယ့ၤလီၤ, မၤတဘၣ်လၢၤယ့ၤဘၣ်နၤနီၤ. အဃိန့ၣ် တမံၤမံၤတမံၤမံၤဒီး သု comment ဆိဘ့တၢ်ဖီလာ်န့ၣ်, မ့ၢ်လၢပှၤကနၣ်ဝဲဒၣ်တၢ်ဒ့တၢ်အူလၢလီၤပျံၤန့ၣ် အမုာ်အါဧါ, ပှၤကနၣ်လၢတၢ်ဒ့တၢ်အူလၢလီၤပျံၤလၢအတမုာ်ဘၣ်န့ၣ် မ့ၢ်အိၣ်အါ, နသု comment တၢ်ဖီလာ်န့ၣ် လၢမ့ၢ်အါတဂၤဒီး မၤလၢပှဲၤန့ၢ်လံလီၤ. အဃိန့ၣ်ဒီး တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢမိၤဆိဖးပီၤကိးလီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲအတုၤမ့ၢ်ဝဲဒၣ်လၢ ပကတဲမးဖးပီၤကိးန့ၣ်နီၤ, စ့က့ၤဝဲဒၣ်ဘၣ်ဃးလၢတၢ် ဘၣ်ဃးလၢဘီသိၣ်သ့ၣ်တဖၣ်န့ၣ်ဝံၤလီၤန့ၣ် မ့မ့ၢ်လၢအဝဲဒၣ်ဖးမံခ့န့ၣ် ပှၤ စးထီၣ်ဝဲဖဲမုၢ်တနံၤဒီးခါဆူညါန့ၣ် အတၢ်ပီၢ်ယၢ်လီၤအိၣ်သးလံ, တၢ်ပီၢ်ယၢ်လီၤသးအိၣ်လံနီၤ, တၢ်မၤသူၣ်က့ၣ်သးကါလၢၤဘၣ် တအိၣ်လၢၤဘၣ်တဘျီညါန့ၣ်. အဃိန့ၣ်တဘျီန့ၣ် တၢ်ဆၢကတီၢ်န့ၣ် လဲၤတရံးသးတနံၤဘၣ်တနံၤ တသီဘၣ်တသီနီၤနီၤ. အဃိန့ၣ် တၢ်ဆၢကတီၢ်လဲၤတရံးသးပှဲၤထီၣ်ဝဲဒၣ် 2 လါနၤ, 2 လါဘျီန့ၣ် တၢ်တဲဘၣ်တနံၤန့ၣ် တၢ်တဲကဘၣ်လၢဂီၤခီနၤဧၢ. ဝါ တဘျီန့ၣ် တၢ်တဲဒၣ်ဖါတံၢ်တဘျုးတဂၤ ဒီးဝဲဒၣ်ဖါဆွဲၣ်သိတဂၤနၤဧၢ, ဟဲဝဲလၢမိၤဆိဖးပီၤကိးန့ၣ် ကိးဝဲဖိဒိၣ်, ဝဲခွါ, လီၤတဝဲ, မံၤမ့ၢ်နတဲကတီၤသးဝံၤလံဧါ, တဲပာ်သးလၢမုၢ်နၤဂီၤလံဒီး, မုၢ်ဟါလီၤန့ၣ်လံဒီး, ဝံၤလံဝံၤလံတၢ်တဲအီၤတံၢ် အိၣ်ခိးလီၤနသုခိၣ်လၢတၢ်တဲအီၤ, ကဲ, ဒီး တမံၤတမံၤန့ၣ် အဝဲသ့ၣ်သ့ၣ်န့ၣ် တဲသကိးက့ၤတၢ်ဖဲန့ၣ် နံၤနူနံၤနူလီၤန့ၣ် မိၤဆိဖးပီၤကိးန့ၣ် ကတဲာ်ကတီၤတၢ်ဖိတၢ်လံၤလီၤဒီး အဝဲသ့ၣ်သ့ၣ်န့ၣ် ကဘၣ်လဲၤဃုအီၣ်ဃာ်တၢ်လၢပှၢ်ပူၤနၤ. အဃိန့ၣ် အဝဲသ့ၣ်သ့ၣ်သၢန့ၣ် ထွဲထီၣ်ဖဲပှၢ်ပူၤဒီးလီၤမၢ်ဖဲန့ၣ်နၤနီၤ. တဘျီဒုး ပမ့ၢ်တဲမးလၢဒူပူၤဒူပူၤဒီး ပှၤဒူဖိဒူဖိဒီး ဖံးအီၣ်တၢ်မၤအီၣ်တၢ်ဒ်သိးမုၢ်ဆ့ၣ်မုၢ်ဂီၤန့ၣ်, မၤဖံးမၤဖံးမၤ ပမ့ၢ်တဲလၢဖုန့ၣ် မုၢ်ဟါလီၤကဒီးန့ၣ်တဟါနၤ. မုၢ်ဟါလီၤကဒီးတဟါလီၤဒီး ပှၤဒူဖိတဝီဖိနာ်က့သ့ၣ် မံဝဲလၢတဂၤလၢလီၢ်တဂၤလၢကျဲနၤဧၢ, ခံန့ၣ်ဘၣ်တၢ်လၢလါကပီၤလီၤဒီးယနၤဧၢ, ခဲခဲကပီၤပီၤ, ခဲခဲကပီၤပီၤနၤ, တမ့ၢ်လါကပီၤလီၤ ခွ့ကၠီလါပှဲၤဒ်တမ့ၢ်ယဘၣ်, တမ့ၢ်ဒ်တၢ်က့ၤသူတမ့ၢ်ယကွၢ်ဖျါယၤ ခဲခဲကပီၤပီၤ ခဲခဲကပီၤပီၤန့ၣ်. ပှၤခဲန့ၣ် တၢ်တဲကဘၣ်ဖဲ 8 နၣ်ရံၣ်ဘျဲၣ်ဘျဲၣ် 9 နၣ်ရံၣ်အသး, ဖဲလၢပှၤမံမုာ်အဖၢမုၢ်ဃါန့ၣ် တၢ်ဘှ့ၣ်တၢ်ဘှီၣ်န့ၣ် ပှၤတမျးအိၣ်ဒီးတဒူၣ်ယနၤဧၢ, တမျးန့ၣ်ဟဲလီၤတဖုနၤ, အိၣ်ဒၣ် 11 တဂၤ ဒီးအသုးခိၣ်တဂၤန့ၣ် 11 တဂၤ ဟဲလီၤဒၣ်ဖဲဒူပူၤတဝီပူၤန့ၣ် တၢ်တဲန့ၣ် လဲၤထီၣ်တမျးဒၣ်လၢပှၤဟံၣ်ပူၤန့ၣ် ဟံးန့ၢ်ပှၤကျိ ဟံးန့ၢ်ပှၤစ့ မ့ၢ်ပှၤတၢ်ထူးတၢ်တီၤအိၣ်ထဲလဲၣ်ထဲလဲၣ်တသ့ၣ်ညါဘၣ်. ပှၤဖီၣ်ဃုာ်ဒီးပှၤကူဖီၣ်ဃုာ်ဒီးပှၤကညီနၤဧၢ, တၢ်သဝီတဖျၢၣ်န့ၣ် နာ်က့သ့ၣ် တမ့ၢ်လၢသဝီဒိၣ်ယံၤဘၣ်နၤ. မ့မ့ၢ်လၢပှၤပိာ်တၢၢ်ပိာ်ခွါသ့ၣ်တရၢၢ်န့ၣ်ဒုး ဂဲၤပျုၢ်တဂ့ၤ, ဂဲၤပျုၢ်တနီၤနီၤန့ၣ် ခးသံဝဲဒၣ် မ့ၢ်တဟ့ၣ်ဆူဘၣ်န့ၣ် ခးသံဧါ ခးဆါ ဘၣ်ဒိဘၣ်ထံးဧါ တဲတဘၣ်ဘၣ်နၤဧၢ. ပှၤဒီးပှၤပျံၤဘၣ်တမျးသ့ၣ်တဖၣ်န့ၣ် ပှၤဘၣ်အိၣ်မၤညါကစု ကစုကစု ပှၤသီၣ်တသဲတဘူၣ်နၤဧၢ. ပှၤတဘျီန့ၣ် မ့မ့ၢ်လၢပှၤပိာ်ခွါန့ၣ် တၢ်တဲအဝဲဘံတံၢ်ဃာ်လၢဟံၣ်တဖျၢၣ်နၤဧၢနၤ အခီၣ်ဖးထီနၤဧၢ. ဟံၣ်တဖျၢၣ်န့ၣ် အခီၣ်ဖးထီန့ၣ် တၢ်တဲဝဲဒၣ် ဟံၣ်ဖီလာ်န့ၣ် ပှၤဘံတံၢ်အီၤပိာ်ခွါန့ၣ် အိၣ်မၤညါဂၤ 10 ဘျဲၣ်က့နၤဧၢ, ပၣ်ဃုာ်ဒီးတဝီသးပှၢ်က့, ပၣ်ဃုာ်ဒီးတၢ်တဲဝဲဒၣ် ဖါတံၢ်မီၤတ့ၢ်နၤ, ဘၣ်မနုၤဃိလဲၣ် အဝဲသ့ၣ်သ့ၣ်န့ၣ် တၢ်တဲဝဲဒၣ်ကမၤဆၢဂၤယဲ, တမျးသ့ၣ်တဖၣ်န့ၣ် တၢ်တဲလၢသုမ့ၢ်တအိၣ်ဃိဒိၣ်န့ၣ် ဘၣ်ဃးလၢသုဒံၣ်သုဖိသုဖိသုမါ ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပကမၤတရီတပါဝံၤ ပကမၤသံခဲလၢာ်လီၤ. ပှၤတဝီသးပှၢ်ဒီးဖါတံၢ်မီၤတ့ၢ်နာ်က့သ့ၣ်ဒီး တၢ်ဃုထၢတအိၣ်လၢၤ ဘၣ်ဟ့ၣ်ဆူၣ်ဆိဘၣ်စၢၤဝဲဒၣ်န့ၣ်နၤ. မ့မ့ၢ်လၢပှၤမုၣ်ကနီၤသ့ၣ်မတၤ ပိာ်မုၣ်လၢလိၣ်ဘိဒီး မုၢ်လံၤမုၢ်ပှၢ်သ့ၣ်တဖၣ်န့ၣ်န့ၣ် ပှၤပာ်ဆိဘၣ်စၢၤလၢဟံၣ်ပူၤန့ၣ်နၤဧၢ. မ့မ့ၢ်လၢ ပတဲမးဖါမံခ့ဒ်တၢ်တနၤညါ တကျၢၤတၢ်ခိၣ်တၢ်ခံဘၣ် အိၣ်ဝဲလၢအဃၢၤပူၤန့ၣ် လဲၤမံတ့ၢ်လၢအဃၢၤပူၤလၢအဒဲန့ၣ်နၤ. ပှၤတမျးသ့ၣ်တဖၣ်န့ၣ် ကွၢ်ဝဲဒၣ်ပှၤသ့ၣ်တဖၣ်န့ၣ် ပိာ်မုၣ်ပိာ်မၢၤသ့ၣ်တဖၣ်မ့ၢ်ဘၣ်ဃးလၢ ညါပှၢ်ထီၣ်တစဲးဒ်ဝဲပျၢ်က့ၤ အိၣ်ဒၣ်သၢဂၤနၤဧၢနၤ. အိၣ်ဒၣ်မိၤဆိဖးပီၤကိးန့ၣ် အမိၢ်တဂၤ, ဒီးဝဲဒၣ်ပကတဲဖါတံၢ်မီၤတ့ၢ်န့ၣ် အမါတဂၤ ဒီးတဝီသးပှၢ်အမါတဂၤနၤဧၢ. တဘျီန့ၣ် ပှၤပျၢ်ဝဲသ့ၣ်သ့ၣ်သၢန့ၣ် ပှၤကွၢ်လၢမၤသးညါဘီၣ်စဲးလီၤဒီး မ့ၢ်လၢအစံၣ်အပျၢ်တၢ်ကူၣ်တၢ်ဖးတအိၣ်လၢၤယံၤဘၣ်နၤဧၢ. တဘျီန့ၣ် အဝဲသ့ၣ်သ့ၣ်သၢန့ၣ် စံးဝဲဒၣ်န့ၣ်နၤ. စံးဒၣ်လီၤဒီး မ့မ့ၢ်လၢတဝီသးပှၢ် မါဒ်န့ၣ် စံးဝဲကျဲတဘိက့ၤ, မ့မ့ၢ်လၢဖါတံၢ်မီၤတံၤအမါန့ၣ်နီၤ ပကတဲမးဖီထိၣ်ကိးအမိၢ်န့ၣ်, ဒီးအဝဲဒၣ်မိၤဆိဖါပီၤကိးအမိၢ်န့ၣ် အဝဲသ့ၣ်သ့ၣ်ခဲန့ၣ် လဲၤအိၣ်လၢတၢ်ကတီၢ်တ့ၤဟံၣ်အိၣ်တဖျၢၣ်နၤဧၢ, လဲၤထီၣ်ဆ့ၣ်နီၤတဲသကိးတၢ်နံၤနူနူခံဂၤန့ၣ် ပှဲၤဒီးတၢ်ပျံၤတၢ်ဖုးနၤဧၢနၤ, တဘျီမိၤဆိဖါပီၤကိးအမိၢ်န့ၣ် ဟ့ၣ်ဂံၢ်ဟ့ၣ်ဘါထီၣ်ဝဲဒၣ်အဒိၣ်မုၢ်ပှၢ်ယဲနၤနၤဧၢ, ပှၢ်နၤတၢ်တဲအီၤဒိၣ်မုၢ်ပှၢ်ဧၢ တဲဝဲတဘၣ်လိၣ်သူၣ်ဆံးသးဆံးတဂ့ၤ, မ့ၢ်တိၢ်ဒီးတၢ်အိၣ်သးယဲန့ၣ် ပကဘၣ်ပာ်သးမ့ၢ်ဒူ, ဘၣ်မနုၤဃိလဲၣ် တမံၤမံၤတမံၤမံၤန့ၣ် အံၤဒ့ဒိၣ်ဖုတဘျုးဒီးအိၣ်တ့ၢ်ဒံးက့ၤ, ဒီးနဖိခွါဖါဆွဲၣ်သိဒီးအိၣ်က့ၤ, ဒီးသးဖိခွါ ပကတဲမးဖါပီၤကိးဒီးအိၣ်ဒံးက့ၤ, အဝဲသ့ၣ်သ့ၣ်န့ၣ်မ့ၢ်ဟဲက့ၤဒ်ဆိကမိၣ်မၤကၠီကဘၣ်သ့ဒၣ်ဟီ တၢ်တဲအီၤ ဒီးဒိၣ်မုၢ်ပှၢ်ဧၢ, ဒီးတၢ်တဲန့ၣ်ပတဲညီလီၤ, အဝဲသ့ၣ်သ့ၣ်သၢန့ၣ်အိၣ်သၢဂၤ, ဒီးတမျးသ့ၣ်တဖၣ်န့ၣ်အိၣ်မးလၢအဂၤလၢအဆံညါဒီး မ့ၢ်အဝဲသ့ၣ်သ့ၣ်ကမၤဝဲသ့ဒီးက့လဲၣ်, ခံမံၤတမံၤန့ၣ် တမျးသ့ၣ်တဖၣ်န့ၣ် အိၣ်ကနဲၣ်အကျိအဝၣ်ကိးဂၤဒဲးဒီး လၢန့ၣ်တရၣ်န့ၣ်မၤကပ့ၢ်ဧါ, ဘၣ်ဘၣ်တဘၣ်ဘၣ်ဟဲက့ၤန့ၣ် ပှၤကဖီၣ်ဃုာ်လီၤလၢကၠီနတဲတဘၣ် မ့ၢ်ဒ်မ့ၢ်လီၤမး တၢ်တဲဘၣ်ဆၣ်သနာ်က့ဒီး အဝဲသ့ၣ်သ့ၣ်သၢန့ၣ် မ့ၢ်သ့ၣ်ညါဆိဝဲဒၣ်လၢတမျးဟဲယၤဒီး အတၢ်ပလီၢ်ပဒီကအိၣ်မး, အဃိန့ၣ် ယဆိကမိၣ်သးဒ်တမံၤမံၤတမံၤမံၤဒီးပှၤနၤ, ခဲမုၢ်ဆ့ၣ်ဒီး တၢ်တဟါညါ တၢ်တနၤညါဒီး ယကလဲၤစံၣ်ထီၣ်လၢပှၢ်ပူၤဒံး မၤသးလၢပှၢ်ယီၤပူၤတၢ်တစဲးဝဲ ယကလဲၤခိးသဂၢၢ်လၢအဝဲသ့ၣ်သ့ၣ်ဒံး, ဘၣ်မနုၤဃိလဲၣ် မုၢ်ဆါကိးမုၢ်ဂီၤကိးန့ၣ် အဝဲသ့ၣ်တဲဝဲဒၣ်လၢကလဲၤဃုအီၣ်ဃာ်တၢ်တနၤန့ၣ် မုၢ်ဝါထီၣ်ကဟဲက့ၤလီၤ, အဃိန့ၣ်သးကလဲၤခိးဆိဘၣ်စၢၤအခိၣ်ဒံး တၢ်တဲ ဒီးတၢ်တဲအီၤဒိၣ်မုၢ်ပှၢ်ဧၢ, နမၤက့န့ၣ်ဘၣ်ကပ့ၢ်ဧါ, နလဲၤဒီးလၢပှၢ်ပူၤ ပှၢ်တ့ဒီးက့န့ၣ် ကုဘၣ်တဂၢၢ်ဖိဒီးဘီၣ်သိၣ်တၢ်ကဝဲၤဒ်နမၤတၢ်တဘၣ်ဘၣ် ဒ်န့ၣ်နမၤစၢၤလီၤနကစၢ်သးတသ့ဘၣ်. တၢ်တဲအီၤဒီးဖျဲၣ်ဒိၣ်မုၢ်ပှၢ်, နဲဒၣ်တဂၤ နယၢၤဒီးဘီၣ်သိၣ်တၢ်ကဝဲၤတၢ်မံၤလဲၣ်, တၢ်တဲအီၤ, သးပျံၤဒ်သးပျံၤ, ဘၣ်ဆၣ်သနာ်က့ဒီး တလဲၤဘၣ်ဒ်တသ့ဘၣ်နၤ, ဘၣ်မနုၤမ့ၢ်အိၣ်ခိးလၢတၢ်ဆၢကတီၢ်ကဲဒီး တမျးသ့ၣ်တဖၣ်န့ၣ် အသးကလိၣ်ထီၣ်စ့ၢ်စ့ၢ်မီၢ်ဒီးတဲတဘၣ်ဘၣ်, မ့ၢ်မၤသံပှၤပှၤကညီခဲလၢာ်ဒ်မၤထီၣ်ကဲလဲၣ်, တမံၤမံၤတမံၤမံၤဒီး လဲၤသ့ၣ်ဂ့ၤ တလဲၤဘၣ်သ့ၣ်ဂ့ၤဒီး အလီၤဘၣ်ယိၣ်ဒ်သိးသိးလီၤ. အဃိန့ၣ် သးကလဲၤအိၣ်ခိးသးဖိခွါခိၣ်လၢပှၢ်ပူၤလၢန့ၣ်တကုာ် တၢ်တဲအီၤ တဘျီန့ၣ် ဒိၣ်မုၢ်ပှၢ်န့ၣ် တတဲအါတဲကၢယိၣ်ဘၣ်နၤနၤ, ဖါတံၢ်မီၤတံၤအမါတဆူတဲထီၣ်ဝဲဒၣ်ပှၤ, သးသူၣ်ကိၢ်သးဂီၤဒိၣ်လီၤကတၢၢ် သးဖိမုၣ်နီၢ်တကီဝဲဒၣ် ဖီထိၣ်ကိးတဂၤန့ၣ်လီၤ. တၢ်တဲဘၣ်မုၢ်တမျးသ့ၣ်တဖၣ်န့ၣ် ကွၢ်ထံလၢသးဖိမုၣ်ဒ်သိးလၢကအီၣ်ကအီမးသးဖိမုၣ်န့ၣ် တမျးပျုၤတမျးစၢၤသ့ၣ်တဖၣ်န့ၣ် တဘျီဒီး မ့မ့ၢ်လၢပတဲမးမိၤဆိဖါပီၤကိးမုၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒိၣ်မုၢ်ပှၢ်န့ၣ် တၢ်တဲဒိၣ်မုၢ်ပှၢ် လိၣ်သူၣ်ဆံးသးဆံး တမျးနာ်က့သ့ၣ်တနီၤနီၤန့ၣ် ပကတဲမး အအိၣ်ဒီးဝဲဒၣ် ပကတဲမးတၢ်အၢၣ်လီၤအၢၣ်လီၤသ့ၣ်စးယံလီၤ တၢ်တဲတနီၤနီၤတမၤဟးကြီနၢ်ကၠိတၢ်ယံဖဲလဲၣ်နၤ, တၢ်မၤဒီးအိၣ်ဒီးကအိၣ်တနီၤယါသ့ တၢ်မၤဒီးဟ့ၣ်ဂံၢ်ဟ့ၣ်ဘါဝဲဒိၣ်မုၢ်ပှၢ်က့န့ၣ်သ့ ပှၢ်နၤ ပမ့ၢ်တဲတဝီသးပှၢ်မးန့ၣ် လၢန့ၣ်တကပၤဒ်န့ၣ် လဲၤစံၣ်ဝဲဒၣ်လၢဖိခွါအိၣ်နၤ အဝဲလဲၤစံၣ်ဒီးလဲၤစံၣ် လဲၤစံၣ်လဲၤစံၣ်လဲၤစံၣ်တုၤဝဲဖဲဒဲကီၢ်ထံးန့ၣ် ကိးကၠီဝဲဖိခွါ, ဝဲမံခ့, ဒီးဖိလီၤမိၢ်ထီၣ်ဝဲဒၣ်, နဟဲစံၣ်မးကိၢ်ကိၢ်ဂီၤဂီၤဒီး နကိးပသူနကိးပတီၤဒီးဘၣ်တၢ်စံၣ်မတၤလီၤနတၢ်န့ၣ်, တၢ်ဂ့ၢ်တၢ်ကျိၤကဲထီၣ်သးမံၤမံၤဟါ, ကးတလၢဂ့ၤ, မိၢ်တဲတၢ်တဲအီၤ, အအံၤန့ၣ်ဖဲတူၢ်ဘူးတဝီပူၤန့ၣ် တမျးဒုးဟဲလီၤတဒိနၤ, ဒ်ဖီဃုာ်လၢပှၤဒူဖိတဝီဖိဒီးနပၢ်လဲၤကၠီလံတၢ်တဲအီၤ, ဟါ, မ့ၢ်ဟီ, ပှၤလၢတဲကတၢၢ်န့ၣ် ကစံၣ်လီၤယဲ ယကလဲၤမၤစၢၤပပၢ်ဒ်တၢ်တဲအီၤ ယကလဲၤခါခါအံၤလီၤ. ဖိခွါတၢ်တဲအီၤ နတဘၣ်လိၣ်ကရီကဒါထဲန့ၣ်တီၤန့ၣ် ဒ်သိးလၢညါပူၤကွံာ်န့ၣ် လၢနကရီကဒါတၢ်အဃိန့ၣ် နတၢ်ဖံးတၢ်မၤတၢ်လဲၤတၢ်က့ၤတမံၤမံၤန့ၣ် တကဲသးတၢ်နီတမံၤဘၣ်. အဃိန့ၣ် ခံမံၤတမံၤန့ၣ် တမျးသ့ၣ်မတၤဒီးအိၣ်အါက့ၤ, အတၢ်စုတၢ်ကဝဲၤဒီးအိၣ်အါက့ၤ, အဃိန့ၣ် တမံၤမံၤတမံၤမံၤန့ၣ် တချုးလၢနကမၤတၢ်တမံၤမံၤ နကဘၣ်ဆိကမိၣ်ထံအမူးမူးနီၢ်နီၢ်လီၤ. တၢ်တဲအမိၢ်တဲ ခုနလဲၤလီၤခါအံၤဒီး ပှၤဖီၣ်နၤမ့ၢ်ချုးဒ်တၢ်မၤကအါနၤ နနမိၢ်နၤ, တၢ်ဘျုးလီၤနၤ, ပှၤလၢနန့ၢ်ပလီၢ်သးနၤဧၢနၤ, ပှၤမ့ၢ်ဒီးသးဝဲဒၣ်သးသူၣ်ဖျဲၣ်သးချ့တၢ်မး, သးကမံၤမံၤတမံၤမံၤဒီး, မ့ၢ်န့ၣ်သးကလဲၤစၢ်ကွၢ်တၢ်နၢ်တဘျီဝဲ ကလဲၤကွၢ်တၢ်အိၣ်သးတထံၣ်, မ့ၢ်ဝဲဖီၣ်ဒၣ်ပှၤဒူဖိတဝီဖိန့ၣ် ပှဲၤဂၤလဲၣ် ကၠီၤသူကၠီၤဝါ မ့ၢ်တမျးအိၣ်ဝဲဒီးပှဲၤဂၤလဲၣ် ယကလဲၤကွၢ်ဆိဝဲကဒ်နၤမိၢ်, ဖိခွါ, နလဲၤတဂၤဒီးနမၤနဒုးဝဲသ့ၣ်ကပ့ၤဒီးအနၢ်အံၤ, ပှၤအိၣ်ဒီးအဂၤအါနၤမိၢ်တဲ တဘၣ်လိၣ်သူၣ်ကိၢ်သးဂီၤတဂ့ၤ, တၢ်တဲအီၤမိၢ် သးနီၢ်ကစၢ်ဒီးသးကစၢ်န့ၣ် သးကွၢ်ထွဲလီၤသးကစၢ်သးသ့လီၤ. နဲဒၣ်န့ၣ် တမံၤမံၤတမံၤမံၤန့ၣ် အိၣ်ခိးဖဲယီၤ, တဘၣ်လိၣ်လဲၤပျးသးခံတဂ့ၤ. အဃိန့ၣ် သးကလဲၤကွၢ်ဒီးသးကလဲၤမၤစၢၤပှၤဒူဖိတဝီဖိမ့ၢ်သ့ဒီး သးကမၤစၢၤတထံၣ်. န့ၣ် တဲကတၢၢ်ဝံၤဒီး တၢ်တဲဖါမံခ့န့ၣ် စံၣ်လီၤဒီးလွဲလီၤ. ဖါမံခ့န့ၣ်လၢသးပူၤန့ၣ် ဆိကမိၣ်ဒီး ဒီးပှၤတမျးသ့ၣ်တဖၣ်ဒီး ဟဲဖီၣ်ဒီးပှၤဒူဖိတဝီဖိဒီး တၢ်ဒ်ကပာ်ဃုာ်ဒီး ဖီထိၣ်ကိးယဲဧါ, မ့ၢ်တၢ်ကပာ်ဃုာ်ဒီးဝဲဒၣ်ဖါပီၤကိယၤ, တဘျီညါဝဲထံၣ်ဝဲဖါပီၤကိလၢသကိးခွါတဂၤလီၤ. တၢ်သူၣ်က့ၣ်သးကါသ့ၣ်တဖၣ်လီၤမၢ်လၢကၠီလံ. ပှၤဝဲဟဲလီၤဖဲတၢ်ခံးကျါသ့ၣ်ကတီၢ်ထံးပှၢ်ကတီၢ်ထံးန့ၣ်, ပှၤပမ့ၢ်တဲလီၤတမျးသ့ၣ်တဖၣ်န့ၣ်နၤ, ပှၤလၢအပျဲၢ်ခိၣ်ဆၢတဂၤနၤဧၢ, လဲၤထီၣ်လၢဟံၣ်ခီၣ်ဖးထီတဖျၢၣ်န့ၣ်ပူၤနၤ, လဲၤထီၣ်ညီကြီကြီတဝံၤလီၤဝဲဒၣ်ဖီထိၣ်ကိးန့ၣ်, ကဲဒ့မုၣ်, ဟဲပၠးကၠီခံဒ့တၢ်တဲအီၤ. ပှၤဝဲဟဲက့ၤတွံၢ်လီၤ, တွံၢ်လီၤတုၤလၢဟံၣ်ခီၣ်ထံးတဘျီဒီး, ဖီၣ်ထိၣ်ကိးတဲအီၤ သုကလဲၤကွဲယၤဖဲလဲၣ်. တဘၣ်လိၣ်တဲအတဲစှၤတဂ့ၤ, ယကလဲၤထီၣ်ကွဲနၤလၢန့ၢ်ဘၣ်ထံး လၢတၢ်မုာ်တၢ်ခုလီၤ. ဝဲလၢတဲကတၢၢ်န့ၣ် ပှၤ တၢ်တဲအဖီတိၢ်ကိးန့ၣ်သ့ၣ်ဖျဲၣ်ယံာ်လီၤ. အဝဲယီၢ်တီတီတမျးပျဲၢ်ခိၣ်ဆၣ်န့ၣ် ခါက့ၣ်ခါက့ၣ်န့ၣ် အဖး ဒ်န့ၣ်တနီၣ်ချုးထၢၣ်သးဒီး တၢ်လီၤဃံထံးခံညါထၢၣ်နၤ, ဝ့ၢ် တမျးပျဲၢ်ဖိလၢအဂၤတနံၤ ဖီလီၤရၣ်, နတၢ်န့ၣ် အအါတၢ်န့ၣ် နကဲလၢတမျးပျဲၢ်ခိၣ်ဆၢဒီတဂၤညါန့ၣ် တၢ်န့ၣ် ပှၤပိာ်မုၣ်ယီၢ်နခါက့ၣ်န တချုးထၢၣ်သးဖဲလဲၣ်နၤန့ၣ်, အအါပှၤဂုၤပှၤဂၤမ့ၢ်သ့ၣ်ညါဒီး မဲာ်ဆှးဟီၣ်ကဝဲဒီး ပှၤလၢန့ၣ်တဂၤဒီး ပှၤတမျးလၢအဂၤနံၤဘၣ်ဒီး ပှၤဝဲကိၢ်လိာ်နၤ ထွံၣ်သရၣ်ယါမုၣ် နတကဘၢဘၣ်နီၤ နတဘၢဘၢဘၣ်န့ၣ်ဧါ, တၢ်အံၤယကွၢ်လၢယသရၣ်ကွၢ်ဂ့ၤနတၢ်လီၤ, ယသရၣ်ကွၢ်နၤမ့ၢ်တဂ့ၤဘၣ်ဒီး ယကွဲနၤလၢတပှီၤကျါလၢတၢ်လံ ကဲ ကဲမ့ၢ်ကျဲ, အဝဲဆီၣ်ဖျိးဝဲဒ်ပှၤ တၢ်တဲဝဲဒၣ် ဖီတိၢ်ကိးန့ၣ် ဘိၣ်ကျိးငိၢ်တိဝဲဒီး ပှၤလၢဖီတံၢ်မီၤတဲာ်န့ၣ် ထံၣ်ဒီးပှၤတွံၢ်ဒီးဖိမုၣ်န့ၣ် ဟ့ၣ် သုကလဲၤကွဲဖုမုၣ်လဲၣ်တၢ်တဲအီၤ ဝဲတဘျီဖီတိၢ်ကိးန့ၣ် တဲဝဲအပၢ်န့ၣ် တၢ်တဲအီၤ ပၢ်ဧၢ တဘၣ်လိၣ်သူၣ်ကိၢ်သးဂီၤလၢသးဂီၢ်တဂ့ၤ, တဲဝဲသးနီၢ်ကစၢ်တဂၤဘၣ်ဒီးသးကကွၢ်ထွဲလီၤကသ့တၢ်တဲအီၤ တဘျီပျဲၢ်ခိၣ်ကၠီန့ၣ် သုတဘၣ်လိၣ်တဲအါတဲစှၤတဂ့ၤ, သုပိာ်ခွါတရၢန့ၣ် အိၣ်ဘ့ၣ် ဟံၣ်ခီၣ်ထံးယဲန့ၣ်ဘၣ်လံ. တၢ်တဲအီၤဖဲတၢ်လဲၤကွဲအီၤလၢ ဖဲဟံၣ်ခီၣ်ဖးထီဘျီန့ၣ် အကပၤန့ၣ် အိၣ်လၢဟံၣ်ဖဲန့ၣ်တဖျၢၣ်အံၤ တၢ်မၤအခီၣ်ဖုလီၤတၢ်တဖျၢၣ်န့ၣ် အိၣ်ကၠီၤစုတစဲးဖိလီၤ, အခီၣ်ဖုဖုလီၤ. တဘျီန့ၣ် အဝဲလဲၤ လၢတုၤဖဲဟံၣ်ဖျၢၣ်န့ၣ်ဝံၤလီၤန့ၣ် အဝဲဒီးကလဲၤကွဲ ဝဲဒၣ်ရၣ် ဟဲဆၢနၢ်မုၢ်နီၤလံတဲဝဲ ပှၤအဝဲဆီၣ်ဖျိးနုာ်ဝဲဒၣ် ဖီတိၢ်ကိးလီၤန့ၣ် ပ့ၤက့ၤဝဲခံဃဲ နပျဲၢ်စၢန့ၣ် အိၣ်ဝဲဖဲဟံၣ်မဲာ်ညါန့ၣ် ကုၢ်လီၤမ့ၣ်အူဖဲန့ၣ်တပူၤန ပှၤ တဲဒၣ်နံၤကဝဲၢ်ပျီကဒီယုၢ်လီၤ. ပှၤမ့မ့ၢ်လၢတမျးခိၣ်တၢ်န့ၣ် နပှၤနံၤ ဖီလီၤဒ့မုၣ် ပၢ်အၢဒီးလံမုၢ်နီၤ ကၠီတဲ ပှၤမဲာ်သၣ်မဲာ်နါဒ်နၤန့ၣ် ပှၤဖးဃံဖးလၤညါနၤ ကၠီတဲ အဃိန့ၣ် တမံၤမံၤမ့ၢ်သးကွၢ်လၢနပိာ်စၢ်ဒံးဘၣ်ဒီး နဖိနဝၤတအိၣ်ဒံးဘၣ်မ့ၢ်ဧါ ဟါ ပှၤဖးတိၢ်ကိးထံၣ်ဒီးတမျးန့ၣ် အသးန့ၣ်ကအိၣ်ညါ 40 ဘျဲၣ်ယဲၢ် နီၢ်ကီၢ်ကီၢ်ဒီးကလိၤလၢ အဝဲဒၣ်ဖိဒိၣ်မုၣ်လီၤမး တၢ်မၤဝဲကိးလၢဒ့မုၣ်လီၤနၤန ဖီတိၢ်ကိးကွၢ်ဂီၤမဲာ်သၣ်ဘျး တၢ်တတဲတၢ်လီၤဘၣ်နၤဧၢ ယသံကွၢ်နၤတနၢ်ဟူယၤဟါ, နန့ၣ်နဖိနဝၤတအိၣ်ဘၣ်မ့ၢ်ယၤ, နမုၣ်ကနီၤလီၤမ့ၢ်ယၤ, နဒိၣ်ပိာ်မုၣ်ဂ့ၤမးတဘၢဘၢအံၤဒီး, ဖီတိၢ်ကိးကွၢ်ဃီၤမဲာ်သၣ်လၢအဝဲဃးဂီၤခိၣ်ဖး, တတဲတၢ်ယဘၣ်, ဂ့ၤလံ, နဆိကမိၣ်ဒီး နတတဲတၢ်လၢယၤဘၣ်ဒီး, ယတမၤနၤတၢ်နီတမံၤယၤန့ၣ်ဟါ, ဒၣ်ဝဲ, နတတဲတၢ်လၢယၤဘၣ်နီၤ, နတတဲလၢယၤဘၣ်ဆိ, ယကမၢလီၤယပှၤသ့ၣ်တဖၣ်န့ၣ် လဲၤလူၤဖီၣ်က့ၤတမူ ယကမၤသံက့ၤတမူတထံၣ် နမ့ၢ်တတဲတၢ်လၢယၤဘၣ် တဲယဲန့ၣ်ကတၢၢ်လီၤဒီး ဖီတိၢ်ကိးနာ်က့ၤသ့ၣ်သူၣ်ကိၢ်သးဂီၤဒီးလၢအမိၢ်ဂီၢ်ယဲနၤ တၢ်ဃုထၢဒီးတအိၣ်လီၤယဲဘၣ်နၤဧၢနၤ, တဘျီတဲဒၣ်အၢ, သးဝဲဒၣ်န့ၣ်သးဝၤအိၣ်လံ, သးဒုးတ့ဒုးဖျီ သးလၢသးဝၤန့ၣ်တဲဝဲဒၣ်, န့ၢ်တသီခံသီဒ်လီၤ, တၢ်မၤတၢ်တနံၤညါန့ၣ် သးဝၤန့ၣ် လဲၤဃုအီၣ်ဃးတၢ်လၢပှၢ်ပူၤတဟဲက့ၤဒံးဘၣ်, ဘၣ်လီၤ နကမၤယၤယဲလီၤ နဆိကမိၣ်လၢနလ့ၣ်ယၤကဘၢန့ၣ်ဧါ, ပှၤကညီဒ်သိးယၤအံၤန့ၣ်, လဲၤခီဖျိဘၣ်ပိာ်မုၣ်န့ၣ် အဂၤဖးတဂၤ အဆံတဖၣ်အဆံ, ပှၤပိာ်မုၣ်ဒ်သိးနၤန့ၣ် ယတိၢ်ဘၣ်ဒီး, အိၣ်တဘျုးဂၤညါက့, ဘၣ်ဆၣ်သနာ်က့န့ၣ် သးကွၢ်ဃီၤတဘျီန့ၣ် သးသ့ၣ်ညါလီၤ, ပှၤပိာ်မုၣ်လၢအလဲၤခီဖျိဘၣ်ပိာ်ခွါ, တလဲၤခီဖျိဘၣ်ပိာ်ခွါန့ၣ် သးသ့ၣ်ညါလီၤ, တၢ်ကွၢ်နၤဒ်နဝၤတအိၣ်ဘၣ် နၤန့ၣ်ကဘၣ်လံၣ်အီၣ်သးလီၤ တၢ်ကွၢ်ထီၣ်မဲာ်သၣ်, လံၣ်အီၣ်ဂ့ၤတလံၣ်အီၣ်ဂ့ၤနာ်က့သ့ၣ်န့ၣ် တမ့ၢ်နကနၣ်ယၤဘၣ်, တမျးအၢသံဒ်သိးနသုတသ့တရၢန့ၣ်, နသုန့ၣ် တယွ့ဘၣ် ပှၤဒံၣ်ပှၤဖိပှၤဖိပှၤမါန့ၣ် သုတယွ့ဘၣ်မ့ၢ်ဧါ တၢ်တဲအီၤ သးဝဲနာ်က့သ့ၣ် သးကဲတၢ်တမျးခိၣ်အၢအၢသီသီနာ်က့သ့ၣ်ဒီး, ပှၤတီၢ်တုၤလၢမၤဝၤဖိပှၤမါညါဒီးတအိၣ်ဒံးက့ဘၣ်, ဘၣ်ဆၣ်သနာ်က့န့ၣ် သးဝဲဒၣ်သးသ့ၣ်ညါလီၤတံၢ်နၤန့ၣ် ကမ့ၢ်ဒၣ်မုၣ်ကနီၤလီၤ, တမ့ၢ်လၢပှၤမုၣ်ပှၢ်ဘၣ် တဘျီ ဖီတိၢ်ကိးနာ်က့သ့ၣ် ကၠီၣ်ထံသးယဲ, တမျးခိၣ်အံၤဘၣ်ဒီးပှၤတၢ်ပှၤတၢ်သံတၢ်ဘၣ်ဖးအိၣ်ညါန့ၣ်, တဘျီဒီး ဖီတိၢ်ကိးတဲအီၤ, တမံၤမံၤမံၤန့ၣ် သးတဲနၤဝံၤလံ အိၣ်ဒီးသးဝၤလီၤ, အဃိန့ၣ်ဒီး နမ့ၢ်နာ်အီၣ်ဒီးနာ်အီၣ် နတနာ်အီၣ်ဘၣ်ဒီးဝံၤလီၤ, တၢ်ကွၢ်ဃီၤ ဒ်သိးယတဲနၤဖုန့ၣ်မ့ၢ်ဧါ, ပှၤပိာ်မုၣ်ဒီးလဲၤခီဖျိဘၣ်ဒီဒိၣ်ဒီး နအိၣ်နကဟဲလံၣ်ယၤန့ၣ်ဒီး ယၤနာ်က့သ့ၣ်ဒီး တမ့ၢ်လၢဘီသိၣ်မုၢ်ဆ့ၣ်မုၢ်ဂီၤယဲဘၣ်, တၢ်အံၤဖးဘီသိၣ်ဒီတဂၤညါနီၤ, ဆိကမိၣ်ဝဲဒၣ်နပၢ်တမ့ၢ်ဘၣ်နီၤ, တၢ်အံၤ တမ့ၢ်နပုၢ်နဝဲၢ်ဘၣ်, တမံၤမံၤတမံၤမံၤဒီး ယကမၤကွၢ်စၢၤပၠးတထံၣ်နၤ, နၤနမုၣ်ပှၢ်မ့ၢ်ဧါတမ့ၢ်ဧါ, ပှၤ အဝဲဟဲဃီၤညီကိညီ ကိညီကဖီၣ်ထီၣ်ဝဲဒၣ် ပကတဲမး ဖီတိၢ်ကိးမဲာ်သၣ်နၤဧၢ, တကၠိဖိန့ၣ်လၢတၢ်ချၢန့ၣ် ပှၤ အပျဲၢ်သ့ၣ်န့ၣ် သီထီၣ်ပလၢပၢ်လၢပလၢပၢ်လၢလံနၤဧၢ, တကၠိဖိန့ၣ် ဘီသိၣ်ကလုၢ်သီလံနၤ, ဝဲ ဝဲ ဘီသိၣ်ဒုးဟဲဖဲလဲၣ်နၤ, ဘီသိၣ်ဖးသူခ့ဖးသူဒုးဟဲဖျီ, သီထီၣ်လၢဘီသိၣ်ကလုၢ်ဖဲန့ၣ် ပှၤ တယၢ်ဝံၤနီၤဒီး မ့မ့ၢ်လၢတမျးခိၣ်န့ၣ် နၢ်ဟူန့ၣ် ဝဲပျံၤထီၣ်န့ၣ်အကျိမ့ၢ်တခိၣ်န့ၣ် ပှၤတမျးသ့ၣ်တဖၣ်န့ၣ် အကျိဂ့ၤလီၤ လၢ level လၢလၢယလီၤမးဝဲဒၣ် ပျံၤထီၣ်န့ၣ်အကျိတခိၣ်လီၤဒ်န့ၣ် ဖးပျဲညိလီၤညါထၢနၤ ဟ့ၣ် ခိးကွၢ်ကၠီယၤတၢ်ပိာ်မုၣ်အီၤဒ်နီၤ လဲၤစံၣ်အီၤတဂ့ၤ ပှၤအဝဲစံၣ်လီၤန့ၣ် အထံၣ်လၢဘီသိၣ်ခ့ဖးသူဖးဒိၣ်တဒုနၤဧၢ တပြံဘၣ်တကၠိဖိန့ၣ် အပျဲၢ်န့ၣ်အကျိပာ်အိၣ်လီၤလံနၤဧၢ အပျဲၢ်န့ၣ်အကျိပာ်အိၣ်ဒီးဆဲးတဲာ်ညါတစှၤထံၣ်ဘၣ်နၤဧၢ ခးတပျုာ်ဝဲဒၣ်ဘီသိၣ်ဖးသူတဒု ခ့ဖးသူတဒုနၤ ပှၤတၢ်တဘၣ်ဆ့နၤ အတၢ်ညိဝဲဖဲတပှီၤကျါလီၤမးန့ၣ် ဝ့ၢ် တမျးခိၣ်န့ၣ်ကၠီထံသး ဟ့ၣ် ဖဲလဲၣ် ပျဲၢ်ဖိသ့ၣ် သုဘၣ်ဒိဘၣ်ထံး ဆိဆါအိၣ်တဂၤယါ ဝဲတၢ်တဲအီၤရၣ်ဧၢ အိၣ်ဒုးအိၣ်ဘၣ်နၤ ပှၤနၤဘၣ်ဆၣ်သနာ်က့န့ၣ် ဖးလီၤတိၢ်လီၤဆီညါနၤ ဒီးခ့ဖးသူဖးဒိၣ်တဒုအံၤဒီး ဟဲလီၤမးလၢဒူပူၤသဝီပူၤအံၤန့ၣ် ခးဒီးခးတဘၣ်နၤ ပှၤဖျဲၣ်တပှၢ်တၢၢ်လီၤနၤဧၢ ဒီးခံမံၤတမံၤဒီး တၢ်သ့ၣ်တရၢၣ်ဒီး ကဘၣ်အိၣ်လၢပှၢ်မုၢ်သီထိးပူၤမ့ၢ်ဧါ ဒီးဟဲလီၤလၢဒူပူၤသဝီပူၤန့ၣ် တကးဘၣ်မးတပျံၤပှၤကူပှၤကညီဒီး တမျးခိၣ်န့ၣ်ကျဲၤကးခိၣ်ကျဲၤကျဲၤဆၢမုၢ်သးပူၤပှၤ မ့မ့ၢ်လၢတၢ်တဒုဒံးဘၣ်ဒီး မ့ၢ်လၢဘီသိၣ်မုၢ်ဆ့မုၢ်ဂီၤဝဲနၤဧၢ ကဘၣ်ဟဲကဲသးလၢပှၤကူပှၤကညီလၢဂဲၤတၢ်အူတၢ်ပီသ့ၣ်တဖၣ်လီၤနၤ ပှၤသ့ၣ်ညါတဘျီဃီလီၤနၤဧၢ ကဲတၢ်တဲအီၤပျဲၢ်ဖိသ့ၣ် တမံၤမံၤတမံၤမံၤန့ၣ် ခိးက့မံမုာ်နီၢ်နီၢ် မ့ၢ်ထံၣ်ဟဲကဒီးတဝီဒီး တဲကျၢၤယၤနၢ်ဟူဧါ မ့ၢ်သရၣ် တဘျီန့ၣ်ဝဲဃၣ်ဃီၤသးန့ၣ် ဟဲက့ၤထီၣ်လံနၤဧၢ ဟဲက့ၤထီၣ်တုၤဖဲဟံၣ်ပူၤလီၤဒီး ဖီတိၢ်ကိးကွၢ်တၢ်မဲာ်သးဒီး ဖီလီၤ တၢ်တဲအီၤ နထံၣ်ဘီသိၣ်မုၢ်တဒုဒုယဲၢ်အီၤ မ့ၢ်နခးဘၣ်ယၤ ဘီသိၣ်တဒုန့ၣ် တမ့ၢ်လၢဘီသိၣ်မုၢ်ဆ့မုၢ်ဂီၤ ကဲထီၣ်ဘီသိၣ်တၢ်အူတၢ်ပီလီၤဒီး နလဲၤသ့ၣ်ညါယဲလီၤ ဘီသိၣ်တၢ်အူတၢ်ပီ ဖီတိၢ်ကိးန့ၣ်သံကွၢ်ဒီးယဲနၤ စးဝဲဒၣ်ဒီး တုၤမ့ၢ်ကဲထီၣ်လၢတမျးခိၣ်ဒီး ဘၣ်ဃးလၢတၢ်သ့တၢ်ဘၣ်ဒီး ပကွၢ်ဃီတဘျီန့ၣ် ပသ့ၣ်ညါလီၤ. ဘီသိၣ်လၢကဟဲကဲသးမုၢ်ဆ့မုၢ်ဂီၤ ဘီသိၣ်လၢဟဲကဲသးလၢတၢ်အူတၢ်ပီန့ၣ် သးကွၢ်တဘျီန့ၣ် သးသ့ၣ်ညါလီၤ တၢ်တဲအီၤ ဝါ တဘျီန့ၣ် ဖီတိၢ်ကိးန့ၣ် ယံာ်လီၤပထံပှဲၤထံညါကြီန့ၣ်နၤ မ့ၢ်နတဲတဂ့ၤအီၤ နၤနကသ့ၣ်နအိၣ်ဒီးနတၢ်အူတၢ်ပီန့ၣ် မိၢ်ဆိ ဝဲဒၣ် တမျးဒ်သိးဝဲ တမ့ၢ်တမျးကလီကလးဘၣ်. ပတုၤလၢပမ့ၢ်ကဲထီၣ်ခိၣ်ယီၤလၢပတၢ်သ့တၢ်ဘၣ်အိၣ်လီၤ. ပှၤတဘျီန့ၣ် ဖီတိၢ်ကိးနၤကသ့ၣ်ဒီး ပှၤဂုာ်ကျဲးစၢးတဲပလဲၤသးလဲၤလိၤနၤဧၢ. ဒိၣ်ဒၣ်မံၤမံၤန့ၣ် သးကအိၣ်လီၤနၤတၢ်မ့ၢ်တၢ်တီလီၤ. ဘီသိၣ်ဖးသူဖဲအဟဲတဒုန့ၣ် အကဲထီၣ်သးဝီလီၤ. တဘျီညါတၢ်ဟဲက့ၤလံလဲၤဃုအီၣ်ဃာ်တၢ်န့ၣ် တဘျီညါပျၢ်က့ၤသးနီၤ. သုမ့ၢ်တပျၢ်သးဒီး တၢ်ကဟဲစ့သုကိးဒဲးလီၤ. တမျးခိၣ်ညါ ခိးကွၢ်သ့ဝဲဒၣ်, ကွၢ်ထီၣ်လံ, နဘီသိၣ်တဒုန့ၣ်ဒီး သးအံၤန့ၣ် မရၤကပံမရၤကကျၢၤမးကပ့ၤလဲၣ် ခိးကွၢ်စၢၤဘၣ်ဒ့ၣ်. တဲကတၢၢ်န့ၣ် အဝဲထွဲထီၣ်ဖဲဟံၣ်ချၢလၢခးတံၢ်အဝဲကပ့ၤဃာ်ကြဲးဃဲနၤ. ပှၤ တဖျၢၣ်ဖိန့ၣ် တၢ်ဆၢကတီၢ်န့ၣ် လဲၤတရံးသးကအိၣ်ဝဲဒၣ်ပနံး 30 နၤ, ပနံး 30 န့ၣ် တၢ်တဖဲဟံၣ်တဖျၢၣ်ဖဲဖီတိၢ်ကိးဝဲန့ၣ်ဒီး အခီၣ်ဖုၣ်ဖုၣ်န့ၣ် တကၠိဖိန့ၣ် တၢ်သီၣ်ထီၣ်ကြီကြဲး ကြီကြဲး ပှၤနၢ်ဟူနၢ်ဟူယဲလီၤနၤ. တကၠိဖိန့ၣ် ဖုဒါန့ၣ် ပှၤတၢ်ထုးလီၤဝဲတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်နၤဧၢ. တကၠိဖိန့ၣ် ပာ်အၢထီၣ်လၢဘီသိၣ်ဖးသူတဒုနၤနၤ. ပှၤ မ့မ့ၢ်ဒ်သိးဘီသိၣ်မုၢ်ဆ့မုၢ်ဂီၤဒ်ဘၣ်ဒီးတကျၢၤဘၣ်နၤ, ပှၤတၢ်တဒုဒီးတၢ်လဲၣ်မးနၤဧၢနၤ. တၢ်န့ၣ်ဘၣ်ဝဲဒၣ်ဖးမံခံလီၤနၤဧၢ. အတၢ်ဟဲဝၢ်ထီၣ်ဖျိန့ၣ် ကစု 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 တၢ်တွဲဟးဝဲဒၣ်ခီလီၢ်မးတသီၣ်ဘၣ်နၤ. ပှၤဖီတိၢ်ကိးထံၣ်သ့ၣ်ကၠီၣ်ထံမးညါသ့ၣ်ယလီၤ. ပှၤတုၤမ့ၢ်ဟဲထီၣ်တုၤဘ့ၣ်ဟ့ၣ်ပူၤလဲၣ် တမျးသ့ၣ်တဖၣ်န့ၣ်န့ၣ် ဖီလီၤ ဖးဘီသိၣ် နပာ်အၢထီၣ်လံမနုၤတဘျီညါယၤ, နဟဲပာ်အၢထီၣ်တၢ်လီၢ်တၢ်ကျဲဝဲဒီးကမၣ်ဖးဒိၣ်ညါ. တကၠိဖိန့ၣ် တမျးန့ၣ် ဟဲထီၣ်စံၣ်ဝဲဖဲဒဲပူၤန့ၣ် အိၣ်ညါလွံၢ်ဂၤယဲၢ်ဂၤယဲၢ်နၤဧၢ. ဝ့ၢ်လၢစီခံန့ၣ် တဂၤတခံ တဂၤတခံ ဝံၢ်ဝါညါ ဝူဝါ ဝူဝါနၤဧၢနၤ. ဝါ ခ့ဖးသူန့ၣ် ကွၢ်လၢန့ၣ် လံာ်အီၤမဲာ်ညါ ဝါ လံာ်အီၤမဲာ်နၤဧၢနၤ. ကအ့ၣ်ဒီးကအ့ၣ်တသ့သ့နၤဧၢ. တမျးခိၣ်န့ၣ် အစုလိၤန့ၣ် အိၣ်ဒီးပျံၤတဘိနၤ. ပှၤရိးတၢ်အူတၢ်ပီန့ၣ် အဝဲဝံၣ်န့ၣ် ဖူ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  ကၠိဖိန့ၣ် ဖးပျဲကွံာ်ထံၣ် လီၤဖျီၣ်ဖဲဘီသိၣ်ကိာ်ဘိလိၤန့ၣ် ဖျီ ဝါထုးဃ့ထီၣ်ဝဲနၤဧၢနၤ. ဝါ ခ့ဖးသူန့ၣ် ဂဲၤပျုၢ်ဒီးဂဲၤပျုၢ် ဂဲၤပျုၢ်ဒီးဂဲၤပျုၢ်နၤဧၢ. ပှၤလီၤကမုာ်ကမၣ်ညါနၤ. ခ့ဖးသူန့ၣ် တၢ်တဲဒၣ် ဒ်ဂဲၤပျုၢ်န့ၣ် အတၢ်ဒ်လီၤစၢ် ဒ်ဂဲၤပျုၢ်န့ၣ် ဒ်လီၤစၢ်နၤ. ပှၤ တဖျၢၣ်ဖိန့ၣ် အတၢ်ကဲထီၣ်က့ၤလၢပှၤကညီနၤ. ကဲထီၣ်က့ၤလၢပှၤကညီလီၤဒ်န့ၣ် အတၢ်ကဲထီၣ်ဝဲဒၣ်လၢဖးမံခ့နၤဧၢ. ဖးမံခ့န့ၣ် ကွၢ်ထီၣ်ဝဲဒၣ် ပကတဲမး ပှၤဝဲဒၣ် ဖီတိၢ်ကိးမဲာ်သၣ်န့ၣ် တၢ်တဲအီၤဒ့မုၣ်ဧၢ ကၠီတဲ, ကၠီနာ်က့သ့ဒီးမၤစၢၤနၤတသ့ဘၣ်, ကၠီဒုးဂုာ်ကျဲးစၢးသ့တၢ်တမီၢ်အံၤလီၤ တၢ်တဲအီၤ. တၢ်တဲအီၤကၠီ တဝဲတဘၣ်လိၣ်ထံၣ်လီၤထံၣ်လီၤနတၢ်ကမူၤတၢ်ကမၣ်ရ့, တၢ်တဲအီၤတဘၣ်လိၣ်ထံၣ်လၢနတၢ်ကမၣ်ရ့, အဃိန့ၣ် သးနၢ်ပၢၢ်လီၤ နဂုာ်ကျဲးစၢးသးသပှၢ်ကတၢၢ်လီၤ တၢ်တဲအီၤ. ပှၤတဘျီန့ၣ် တမျးန့ၣ် တဝံလီၤဝဲဒၣ်ဖးမံခ့လၢဟံၣ်မဲာ်ညါနၤဧၢနၤ. တုၤလီၤဝဲန့ၣ် ဖးမံခ့ဒီးကဲ သုကမၤဆူးမၤဆါယၤ သုကမၤသံယၤန့ၣ် ကွၢ်ဖဲသုကမၤန့ၣ်, ဘၣ်ဆၣ်သနာ်က့န့ၣ် ပိာ်မုၣ်ဖိဖဲဟံၣ်ပူၤတဂၤန့ၣ် ပျၢ်က့ၤအီၤန့ၣ်, တမျးခိၣ်ကွၢ်ဒီး ပျၢ်သ့ဝဲလဲၣ်, ဘၣ်လီၤဘၣ်ပျၢ်, နၤန့ၣ်ဆိကမိၣ်သးနကဲမတၤလီၤ. ပှၢ်နၤ, တဘျီန့ၣ်ပှၤဘံးဒီးတ့ၢ်အီၤစုလၢချၢနၤဝဲနၤ, တဘျီန့ၣ်ပှၤကလဲၤဘံတံၢ်ဃုာ်ဝဲဒၣ်လၢ ပကတဲမး ဖဲပှၤအကျါန့ၣ်သု, ပှၤကလဲၤဘံတံၢ်ဘျီဒီး ပှၤတွံၢ်လီၤဒီးဝဲဒၣ်ဖီထိၣ်ကိးန့ၣ်နၤ, ဖီထိၣ်ကိးန့ၣ် ကွၢ်ဃီၤဒၣ်ပကတဲမး လၢဝဲတဂၤန့ၣ်သု, ပှၤဖီထိၣ်ကိးန့ၣ် ပှၤတွံၢ်လီၤန့ၣ် ပှ့ၤပှၤဆီယၤနၤ ပှၤဝဲမၤနၢၤဖးန့ၣ်လီၤနၤ, ပှၤလၢဝဲလီၤဒီး ဖါတံၢ်မီၤတဲာ်ကွၢ်တကဲဒၣ် အါအါ, သုကဲလၢပိာ်ခွါ သုဟးမၤနၢၤပိာ်မုၣ်ပိာ်မၢၤယဲန့ၣ်မးလဲၣ်ဟါ, တၢ်န့ၣ်ဖိမုၣ်နီၤ, တမံၤမံၤတမံၤမံၤ သုမ့ၢ်ပာ်သးပိာ်ခွါန့ၣ် ဟဲယါန့ၣ်ယၤဒ်တခီတဂၤ ပှၤ, တဘျီဒီး တမျးလၢပျဲၢ်ကိးဆၢန့ၣ်ကွၢ် ဟ့ၣ် တၢ်တဲအီၤဖါတံၢ်, နသူၣ်က့သးပှၢ်လံနၤန့ၣ်, နမၤဝဲဒၣ်သ့ၣ်မ့ၢ်နမၤတနၢၤလၢၤဘၣ် အိၣ်လၢလီၢ်ဃဲ, နအဲၣ်ဒိးသံဒ်မ့ၢ်ဝဲလီၤ. ပှၢ်နၤ, လၢပကတဲမးဖီထိၣ်ကိးန့ၣ်နၤ ပှၢ်တမျးခိၣ်န့ၣ်ဖီထီၣ်ကံလံနၤဧၢ, ပှၤလၢန့ၣ်တဂၤကွၢ်တမုာ်လၢၤယဲနၤ, မ့ၢ်ဘၣ်ဃးလၢဖါမံခံနၤတီ ဟဲ တမံၤမံၤတမံၤမံၤန့ၣ် သုကဲပိာ်ခွါတမ့ၢ်ဧါ, ဘၣ်လီၤသုဘၣ်မၤနၢၤမၤဃၣ်ပိာ်မုၣ်န့ၣ် ပိာ်မုၣ်န့ၣ်ကဲဒၣ်ပှၤကညီလၢပှၤဂံၢ်စၢ်ဘါစၢ်လီၤဒီး သုမ့ၢ်ပာ်လီၤသးပိာ်ခွါတံတံနီၢ်နီၢ်န့ၣ် ဟဲပာ်အုၣ်သးယဲတခီတဂၤ, သံဒီးဝံၤလီၤမူတအိၣ်လီၤတၢ်တဲအီၤ တမျးအဝဲတဲဝဲလၢအဝဲဂဲၤပျုၢ်နၤဝဲနၤ, ဖါမံခံန့ၣ် လၢဂဲၤပျုၢ်န့ၣ် တၢ်တဲဝဲဒၣ်, တမျးပျဲၢ်ကိးဆၢန့ၣ် ဟံးန့ၢ်အကျိန့ၣ် ထံးလီၤကျိခံန့ၣ် တတီၢ်ဟၢဖၣ်န့ၣ် ထီၣ်, ပှၤဖါမံခံကိၢ်လီၤညါပြူၤနၤ, ဖါမံခံဝံၤတက့ၢ်မးယဲနၤ, ဖီလီၤ, လီၤတိၢ်သံ, နဘံဘူစၢၤသၢမးတဘၢဘၢန့ၣ် ဟီ နပူၤလုၢ်ပၢ်လၢနအိၣ်ဃိဒိၣ်ဃဲးတသ့, ဖီလီၤရၣ်, တၢ်တဂၤဒ်အိၣ်နာ်ကသ့ၣ်အံၤဒ်ဘၣ်ဒီးဘံဘူစၢၤသၢတၢ်ခီလၢဘၣ်စဲက့ၤထံၣ်, ဘၣ်စဲက့ၤထံၣ်အသ့နၤနၤန့ၣ် ဟါ ပှၤလၢတဲကတၢၢ်ဒီး ပှၤတဝီသးပှၢ်တၢ်တဲ ဖိဒိၣ်သ့ၣ်ဧၢ, တမံၤမံၤတမံၤမံၤဒ်နၤ ပှၤမၤသးဖိခွါယဲန့ၣ်တဂ့ၤ, နသုလိၣ်ဘၣ်မနုၤလီၤ တၢ်ထူးတၢ်တီၤကျိၣ်ဖိစ့ဖိအဟံးသၢ, မ်တမံၤမၤသံပှၤဒူဖိတဝီဖိဒီးပှၤကူပှၤကညီတဂ့ၤန့ၣ်ဘၣ်လီၤ တၢ်ထူးတၢ်တီၤကျိၣ်ဖိစ့ဖိသုလီၢ်ကီၢ်န့ၣ် ဟံးန့ၢ်ခဲလၢာ်န့ၣ် တမျးခိၣ်ကွၢ်လီၤ, အါ, ဘၣ်လၢတဝီသးပှၢ်မးနီၤ, အါ တဝီသးပှၢ်နဖိခွါလၢဝဲန့ၣ်, တဝီသးဖိခွါလီၤ အတၢ်အိၣ်တဂၤလီၤ တၢ်တဲအဝံသးစူၤ, ကဲ, မ့မ့ၢ်တဝီသးပှၢ်ဖိခွါဒီး မ့ၢ်ခးလၢာ်ကျိချံနာ်က့ မ့ၢ်ခးလၢာ်ဒ်ကျိဒီး လၢာ်ကျိချံလီၤ, ကဲ, ပျဲၢ်ဖိ ပျဲၢ်ကိးထီၣ်ဝဲပျဲၢ်ခိၣ်ဆၢန့ၣ်, ကဲ, တမံၤမံၤတမံၤမံၤန့ၣ် ဘၣ်ဃးလၢတဝီသးပှၢ်အဖိခွါတဂၤဒီး အဲၣ်ဒိးပာ်သးပိာ်ခွါတံတံနီၢ်နီၢ်လီၤ, အဃိန့ၣ် ကဒုးတၢ်လၢနၤ ကဲပျဲၢ်ခိၣ်ဆၢ နကဲစ့ဂ့ၤတထံၣ်နၤ ပျဲၢ်ခိၣ်ဆၢဒုးသ့ဝဲသ့ဒၣ်, ပှၤပာ်လီၤဝဲအကျိလံနၤ, ပာ်လီၤကျိလဲၤဃဲလီၤက့ၤဝဲဒၣ်ဖါမံခ့စုနၤ, တဘျီတမျးခိၣ်တဲကဲ, နသုခံအသးက့ နသုဒီတၢ်တဘ့ၣ်, ဒီတၢ်တဘ့ၣ် တဘၣ်လိၣ်ထိမူးမူး ဒ်သိးဖိဒံဖိသၣ်တဂ့ၤကွၢ်တကဲဘၣ်, ဝဲဒ် တဒ်လီၤတိၢ်မ့ၢ်လွဲၤတၢ်ဒီး မ့ၢ်အိၣ်တၢ်ဒီးမူလီၤ, မ့ၢ်ဘျးတဂၤဒီး လဲၤဟးလိာ်ကွဲဘၣ်လၢလၢၢ်တၢ်ပူၤလံနၤ, ကွံာ်ဃီန့ၣ်ဒီတၢ်တဘ့ၣ်နၤ, ကွံာ်ဃီန့ၣ်ဒီတၢ်တဘ့ၣ်န့ၣ် ပှၤခံဂၤန့ၣ် ဖီထီၣ်လၢဒီလၢစုလၢလံနၤဧၢ, ပှၤပှၤဒူဖိတဝီမးန့ၣ် ပှဲၤဒီးတၢ်သူၣ်ပိၢ်သးဝး ပှၤဟ့ၣ်ဂံၢ်ဟ့ၣ်ဘါဝဲဒၣ်ဖါမံခ့နၤဧၢ, ပှၤဖါမံခ့န့ၣ် ကွၢ်ဟ့ၣ်ဝဲဒၣ်တမျးခိၣ်န့ၣ် ပျဲၢ်ခိၣ်ဆၢန့ၣ်, တမျးခိၣ်ပျဲၢ်ခိၣ်ဆၢန့ၣ် ကွၢ်ဟ့ၣ်ဒၣ်ဖါမံခ့န့ၣ်, ပှၤတဘျီန့ၣ် အဝဲစးတရံးဝဲလၢအစ့တဂၤလၢအထွဲတၢ်နၤဧၢ, စးထီၣ်ယၢ်ဟီ ယၢ်ဟီယၢ်ကွၢ်တၢ်ဖဲန့ၣ်တဖျၢၣ်ပှဲၤန့ၣ် ပှၤတမျးခိၣ်ပျဲၢ်ခိၣ်ဆၢန့ၣ် ဘၣ်တၢ်လဲၤခီဖျိအါအံၤနၤ, တၢ်ဟးတမျးနၤလီၤ ဘၣ်ဃးလၢတၢ်ဒုးတၢ်ယၤတၢ်ထိတပၤဒီးဖးဖျဲၣ်ညါန့ၣ်, ပှၤလၢတဖျါမဲာ်တီၢ်ပူၤန့ၣ် ဖးဖျဲၣ်ယီၤညါ ပှၤဖါမံခ့ခီၣ်ကံဒံန့ၣ် ဖး, ပှၤဖါမံခ့ခီၣ်ကံဒံပအိၣ်မးညါနၤဧၢ, ဖါမံခ့န့ၣ် တၢ်တဲဝဲဒၣ်ပှၤ အဝဲချံးလီၤခီၣ်မးပြူၤနၤဧၢနၤ, ခီၣ်လ့ၤမိၢ်လီၤထဲးန့ၣ်, လၢလီၤထဲးန့ၣ် တမျးခိၣ်ပျဲၢ်ခိၣ်ဆၢန့ၣ် တၢ်တဲဝဲဒၣ် အဝဲခးပာ်အိၣ်တီတီဝဲဒၣ်ဖါမံခ့အကိာ်ဘိန့ၣ် လၢကခးပာ်အိၣ်န့ၣ် ပှၤဖါမံခ့န့ၣ် ပဒီထီၣ်လံနၤဧၢ, ဖါမံခ့ပဒီထီၣ်ဝံၤလီၤန့ၣ် ဖါမံခ့န့ၣ် ခးပာ်အိၣ်ဒီးတၢ်ခီၣ်လဲၣ်စ့ၣ်တဖၣ်န့ၣ် ပှၤတၢ်တဂၤန့ၣ် လီၤထီခိၣ်ညါဘီနၤ ပြူၤနၤ, ပှၤပှၤဒူဖိတဝီဖိသူၣ်ခုသးခုလီၤန့ၣ်, တမျးပျဲၢ်ခိၣ်ဆၢန့ၣ် ဂဲၤထၢၣ်လီၤန့ၣ် ပှၤလီၤတိၢ်သံဘီ, နအဲၣ်ဒိးသံမးတဘၢဘၢန့ၣ်ဧါ, ပှၤ ခံဂၤန့ၣ်ကွၢ်ဂီၤသးလံန့ၣ်, တၢ်ကၠီဒီတဂၤတဘ့ၣ်ယဲန့ၣ်ဒုး ကွၢ်လီၤသးဖဲန့ၣ် ယၢ်ဟီ, ယၢ်ဟီ ယၢ်ဟီ ယၢ်ဟီနၤ, ပှၤတကၠိဖိန့ၣ် ဟဲတဖိဃီလံနၤ, နၤကုာ်ယၤကုာ်နၤ, ပှၤနၤကျီယၤကျီ နၤဆဲးယၤဆဲး နၤပဒီယၤပဒီယံလီၤ, ပှၤနၤစီယၤစီနၤ, ပှၤနၤကုာ်ဝဲန့ၣ်တဖျၢၣ်ဖိန့ၣ် တၢ်တဲဝဲဒၣ် ပှၤလံန့ၣ်တဂၤဒ်လီၤပဲာ်မးယံလီၤနၤ, ဖါမံခ့န့ၣ် ပှၤတၢ်ပကတဲမးပှၤယၢ်ဝဲန့ၣ် ပာ်ဘၣ်လံဒီး အဝဲလီၤထီခိၣ်ညါပြူၤ, နမၤတမျးခိၣ်တပျဲၢ်ဂၤန့ၣ်တပ့ၢ်နၤ, လီၤထီခိၣ်လီၤန့ၣ် တမျးခိၣ်ပျဲၢ်ခိၣ်ဆၢန့ၣ် ယီၢ်လီၤဝဲအစုဖဲဖီၣ်ဒီတကပၤန့ၣ် ဃဲ, ပှၤဝဲဟိန့ၣ်, တမျးခိၣ်န့ၣ် ခးပာ်အုးဒီးဖဲခါက့ၤန့ၣ် ဖး, ပှၤခးပာ်အုးဒီးဖဲန့ၣ် ခါက့ၤလီၤန့ၣ်, ပှၤဖါမံခ့န့ၣ် ထံၣ်ဒီးလါဆၣ်မးယံလီၤဒီး, ပှၤဒီးကလံကသးပ့ၤနီၣ်သးနၤ, တမျးခိၣ်ပျဲၢ်ခိၣ်ဆၢန့ၣ် တယၢ်ဒီးစုဘၣ်ဘၣ်န့ၣ် တၢ်ကဆဲးလီၤတီတီကိာ်ဘိဒီးကိာ်ဘိယနၤ, ပှၤဖီတိၢ်ကိးန့ၣ်ကလုၢ်သီၣ်န့ၣ် ဟဲဒွဲဘၣ်လံပှဲၤန့ၣ်, ယဟဲဆူနၤလံဒွဲ ပှၤတၢ်ကလုၢ်သီၣ်န့ၣ် တမျးခိၣ်နံၤအီၤလံနၤ, ကဲ, ပျဲၢ်ဖိ, ပတၢ်ဂ့ၤန့ၣ်ပှဲၤန့ၣ်ဘၣ်လံ, ပိာ်မုၣ်ဖိဝဲဟ့ၣ်ဆူၣ်သးလံ တဲဝဲဒၣ်. ပှၤတဘျီန့ၣ်ပှၤပျၢ်န့ၣ် ပှၤလၢအပျဲၢ်ခိၣ်ဆၢန့ၣ်န့ၣ် ပှၤယၤတၢ်တဘျဲဒံးဘၣ်နၤ အဲၣ်ဒိးမၤဒၢၣ်တၢ်ဒံးဒီး တၢ်မၤသရၣ်သုးခိၣ်ဟ့ၣ်လီၤအမံၤလီၤဒီး မၤတဘၣ်နၤ. တဘျီတဘျီဒီး အဝဲတွံၢ်ထီၣ်ဝဲဒၣ် ဖီထိၣ်ကိးစုန့ၣ်, တွံၢ်ထီၣ်ဝဲဖီထိၣ်ကိးစုလီၤဒီး ဖီထိၣ်ကိးန့ၣ် ပှၤက့ၤထီၣ်ကၠီၤဖဲဟံၣ်ပူၤန့ၣ်, က့ၤထီၣ်ကၠီၤဖဲဟံၣ်ပူၤလီၤန့ၣ် တၢ်တဲအီၤကဲဖျီဒ့မုၣ်, တဘျီညါနဝၤတဝၢ်မ့ၢ်ဧါ, တဘျီညါနကဘၣ်ကဲန့ၢ်သးမါလီၤ. အဝဲနၤ တၢ်တဲအီၤကဲန့ၢ်နမါဒီးကဲတသ့ဘၣ်နၤသးဝၤအိၣ်နၤ. အ့ဟ့ၣ်ဒီးတမျၢ်ခိၣ်န့ၣ် ကိၢ်လီၤယဲနၤ တဝီဝီဒီးနဝီခံဝီတဝီနၤအိၣ်, ဝဲတွံၢ်လီၤဖီထိၣ်ကိးစုန့ၣ် စံၣ်လီၤဖဲပှၤဟံၣ်ခီၣ်ဖးထီလၢနမဲာ်ညါန့ၣ် ကဲ, နသုသ့ၣ်တဖၣ်န့ၣ် တဲပျးသး သးကသံကွၢ်နသုတထံၣ်လီၤ. သုမ့ၢ်လံၣ်မံလီၤသးန့ၣ် ဘၣ်ဃးလၢသုဖိသုမါန့ၣ် သးကမၢသးပျဲၢ်န့ၣ် မၤတရီတပါကိးဒီးမၤသံက့ၤခဲလၢာ်လီၤ. သုမ့ၢ်တတဲသးတၢ်မ့ၢ်တၢ်တီဘၣ်န့ၣ် ကဲ, ပှၤပိာ်မုၣ်တဂၤအံၤန့ၣ် ဖဲဖီထိၣ်ကိးတၢ်န့ၣ် မ့ၢ်အဝၤအိၣ်ဧါတအိၣ်ဧါ. ပှၤဒီးပှၤဒူဖိတဝၢ်ဖိန့ၣ် တနီၤနီၤပျံၤတၢ်က့ၤ ဒီးသူၣ်ကိၢ်သးဂီၤလၢအဒံၣ်အဖိဖိမါဂီၢ်န့ၣ် ပှၤတဲလၢတၢ်မ့ၢ်တၢ်တီန့ၣ် ပှၤဝဲန့ၣ်အမုၣ်ကနီၤလီၤနၤ. တမျၢ်ခိၣ်န့ၣ်ကနံၤလံနၤ ယကွၢ်လံဒၣ် မုၣ်ကနီၤန့ၣ်ကလံၣ်အီၤယၤ, အိၣ်နၤ, မ့ၢ်ကတဲမး, မ့မ့ၢ်လၢဖါတံၢ်မီၤတ့ၢ်န့ၣ် နပှံၢ်ထီၣ်တၢ်တၢ်လဲၤလိၤမၤတဘၣ်ဘၣ် ဖိဒိၣ်ပှဲၤဒ့ၣ်လီၤတဘျီန့ၣ်, တမျၢ်ခိၣ်န့ၣ် က့ၤတွံၢ်ထီၣ်ဒီးဖီထိၣ်ကိးလၢဟံၣ်ပူၤလီၤလံနၤ, ဖဲဟံၣ်ခီၣ်ဖုၣ်ဖုၣ်လီၤန့ၣ်, က့ၤထီၣ်တုၤဘျီန့ၣ် တၢ်တဲအီၤကဲ, ဒ့မုၣ် တမံၤမံၤတမံၤမံၤဒီးတဘျီညါနတၢ်ဃုထၢဒိၣ်လီၤဘၣ် နကဘၣ်ဘျးတကၠီလီၤနၤအံၤဒုး, ပှၤနၤ အဝဲကွၢ်ထီၣ်ကဲကၠီဧၢ, တမံၤမံၤတမံၤမံၤဒီး သးဟ့ၣ်ဆူနၤလံ သးအၢၣ်လီၤအီလီၤနၤ တၢ်မၤဒ်သးဝၤဒုးတအိၣ်ဘၣ်, အဃိန့ၣ်, ဒ်သိးဒီးနမၤသးကန့ၢ်အီၤန့ၣ် ဘၣ်ဆၣ်သးနကဘၣ်ဟ့ၣ်သးတၢ်ဆၢကတီၢ်နၢ်တနံၤအသိး နခီတုၤလၢခဲမုၢ်ဆ့ၣ်မး, ခီတုၤလၢနမ့ၢ်ဟ့ၣ်သးတၢ်ဆၢကတီၢ်မးမး ဘၣ်မနုၤခါခါအံၤ ကပျးက့ၤဒီးသးပာ်သူၣ်ပာ်သးတသ့လၢၤဘၣ် နဘၣ်ဟ့ၣ်သးတၢ်ဆၢကတီၢ်နီတစဲးဖိ တမျၢ်ခိၣ်တဲနကထုးယဲတၢ်ဆၢကတီၢ်န့ၣ်, ပှၤဟဲမၤစၢၤနၤတသ့နီတဂၤလၢၤဘၣ်. သးသ့ၣ်ညါလီၤ ပှၤဟဲမၤစၢၤသးတသ့နီတဂၤဘၣ်န့ၣ်, အဃိန့ၣ်ဟ့ၣ်သးတၢ်ဆၢကတီၢ်နီတစဲးယဲသု တၢ်တဲအီၤ. ဒၣ်ဝဲဒၣ်ဝဲ, တမံၤမံၤတမံၤမံၤဂ့ၤန့ၣ်, သးက့ၤနၤတၢ်ဆၢကတီၢ်တုၤဝဲမုၢ်ဂီၤခီလီၤ, မုၢ်ဂီၤခီမ့ၢ်ဝံၤဒီး, နတၢ်ဃုထၢဒိၣ်လီၤဘၣ်, နအဲၣ်ဂ့ၤတအဲၣ်ဂ့ၤဒ်သးဖီၣ်န့ၢ်ဆူၣ်နၤလီၤ. ဒီးတၢ်တဲအီၤကၠီဒီး နမၤလၢမုၢ်ဂီၤခီ, ကန့ၣ်သ့ဝဲလဲၣ် မုၢ်ဆါခီလ့တကံ နမဲာ်တဲစးဟီၣ်စးဒီးတၢ်ထံတၢ်တီကစၢ်အီၤ. မဲာ်စးဟီၣ်စးဒီးတၢ်ထံတၢ်တီကစၢ်ဒီးကလဲၣ်ဧါ. ပှၤဒ်သိးပှၤသ့ၣ်တရၢအံၤ တကျၢၤသးလၢတၢ်ထံတၢ်တီကစၢ်ထဲန့ၣ်တဲဘၣ်နီၤ. မၤလၢမုၢ်ဆါခီဒီး ဖျါစ့ဝဲတစဲးဖိနၤ. မၤမုၢ်ဆါခီနမ့ၢ်တအဲၣ်ဘၣ်မ့ၢ်န့ၣ် နကမၤခါခါယၤမုၢ်နၤခီ. ဖီတိၢ်ကိးန့ၣ်တၢ်ဃုထၢတလီၤ, ဝဲကၠီမၠီခိးတုၤလၢမုၢ်ဝါထီၣ်ခဲမုၢ်ဆ့ၣ်မး. အၢလီၤဝဲကန့ၣ် ကိညါဝဲ. အဝဲကက့ၤဒီး တၢ်တဲအီၤဖဲလဲၣ်, မံၤမံၤနီၤ, နဃ့လီၤက့ၤသးစုသု, သးကဲပိာ်မုၣ်မုၢ်ဆ့ၣ်မုၢ်ဂီၤဒီး ဂံၢ်ဘါတအိၣ်ဒီး မ့ၢ်သုပျံၤယၤဒ်မ့ၢ်ဝဲလီၤ. သုဘၣ်သးဒ်သးကစံၣ်ဝဲလၢဟီၣ်ခိၣ်ဖးလၢ်ယိၤလၢမူခိၣ်ဒ်မ့ၢ်ဝဲလဲၣ်. တမျးခိၣ်န့ၣ် သးပျၢ်နၤသ့တဲဝဲဒၣ်, နကယူၤလၢဟီၣ်ခိၣ်ဖးလၢ် နကယူၤလၢမူခိၣ် နမၤမ့ၢ်န့ၢ်ဒ်သးကဘါလီၤနၤလၢဃံဃံလၤလၤလဲၣ် တၢ်တဲအီၤ. ပှၤပှၤဃဲလီၤက့ၤစုနၤ, ပှၤဃဲလီၤစုလီၤဒီး ပှၤပာ်ဖဲဟံၣ်ဖျၢၣ်နပူၤန့ၣ်, ပှၤခးဘၣ်ထံ, ပှၤခးတံၢ်အခံဃဲ, ပှၤပမ့ၢ်တဲကဒီးလၢ တၢ်တဲမိၤဆိဖးပိာ်ကိတကဒီးပာ်နၤနၤ မိၤဆိဖးပိာ်ကိတဂၤ ဖါတံၢ်တဘျုးတၢ် ဒီးဖါဆွဲၣ်သိတၢ်နၤ, ပှၤအဝဲသ့ၣ်သ့ၣ်သၢန့ၣ် မံမံခဘၣ်ဖဲမုၢ်ဝါထီၣ် 3 နၣ်ရံၣ်နၤ. အိ အဝဲသ့ၣ်သ့ၣ်န့ၣ် တူၢ်ဘၣ်တၢ်လီၤတိၢ်လီၤဆီတမံၤနၤ, မိၤဆိဖးပိာ်ကိန့ၣ် တူၢ်ဘၣ်ဝဲဒ်သိးလၢလီၢ်ခံဒ်တၢ်ကိၢ်တၢ်ဂီၤကကဲထီၣ်သးတမံၤမံၤနၤ, မ့ၢ်ဒီးတၢ်ဟ့ၣ်အဆဲးတကၠိကၠိယဲနၤဧၢ. အနၤတၢ်ဒီးကဲဖါတံၢ်, ခွါဧၢ, တမံၤမံၤဘၣ်ဒီး ပက့ၤလၢပဒူပတဝီလီၤယၤနၤ, ဒီးနက့ၤသ့ဝဲလဲၣ်ဒီး မုၢ်မ့ၢ်ဝါထီၣ်မးသ့နၤ, ပှၤမုၢ်မ့ၢ်ဝါထီၣ်ဘၣ်ဒီးတပ့ၢ်ဘၣ်နၤ သးတူၢ်ဝဲဒီးတၢ်အၢတၢ်သီလၢလီၢ်ခံဒီးကဲသးတကၠိကၠိနၤ. အီ မ့ၢ်ဧါ, မ့ၢ်ဒီးမ့ၢ်န့ၣ် တဘျီန့ၣ် အဝဲသ့ၣ်န့ၣ် ဝံဒီးထၢၣ်ဖိမီၤဖိန့ၣ် ဟဲက့ၤဝဲန့ၣ်နၤ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤန့ၣ် တၢ်တဲကဘၣ်ဖဲမုၢ်ဝါထီၣ်ဖဲန့ၣ် ပံလ့ ပံလ့ပံလ့န့ၣ် ဟဲက့ၤလီၤလၢသဝီဃၢၤလံနၤဧၢ. ဟဲက့ၤလီၤဖဲသဝီဃၢၤနၢ်ပၤထံးန့ၣ် တၢ်တဲအိၣ်ဒီးသ့ၣ်ဖဲန့ၣ်တခိၣ် တဘိတယံၤဒီးသ့ၣ်န့ၣ် အိၣ်ဒီးသ့ၣ်ဖးဒိၣ်န့ၣ်တခိၣ်ယံၤနၤ, တၢ်ကိး အၢ ဖိခွါပိာ်ကိ တဘျီဝဲသ့ၣ်သ့ၣ်သၢန့ၣ် ပတုာ်ပရူၤဒီး ကွၢ်ထီၣ်လၢသ့ၣ်ခံန့ၣ်ဒီး တဘျီန့ၣ် ထံဖးပိာ်ကိန့ၣ် ထံအမိၢ်န့ၣ် အိၣ်လၢသ့ၣ်ခံန့ၣ် ဆ့ၣ်နီၤပှၢ်တၢၢ်န့ၣ် ပှၢ်ကလံၤအူပှၢ်တၢၢ်န့ၣ်ဒ်မတၤဒ်ယလီၤနၤဧၢ. ပှၢ်ဖးပိာ်ကိကွၢ်ထီၣ် ဖီလီၤမိၢ်, ဒၣ်န့ၣ် နလဲၤမၤမတၤဒုလီၤသ့ၣ်ခံလီၤနၤန့ၣ်ဧါ, နဂဲၤလိာ်ကွဲဒီးမတၤဒုကဲန့ၣ်က့လဲၣ်နၤ, ထံၣ်နၤခီၣ်ထံးခီၣ်ဘိဝါဆိကမိၣ်သးလၢသ့ၣ်ကစၢ်မုၢ်ဝါကစၢ်မုၢ်နၤန့ၣ် တၢ်တဲအီၤထွံၣ်ဖိ, နတဲဂဲၤလိာ်ကွဲတၢ်ချုးဒံးဧါ. ကဲ, တမံၤမံၤတမံၤမံၤန့ၣ် ဟဲထုးလီၤက့ၤမိၢ်ထံၣ်, မိၢ်ထုးလီၤနၤသ့ဧါ, ဒ်နလဲၤထီၣ်သ့ဒ်နဟဲက့ၤလီၤကဘၣ်သ့ဝဲသ့နၤဒၣ်န့ၣ်, တၢ်ဆၢကတီၢ်တအိၣ်လၢၤဘၣ်တၢ်တဲအီၤ. တဘျီဒီး မ့မ့ၢ်လၢဖါဆဲၣ်သိးတၢ်တဲအီၤဒီး မုၢ်ဂၤ, တၢ်ဆၢကတီၢ်တနီၤဒုးတအိၣ်ဘၣ်လီၤနၤန့ၣ်ဟါ. ပှၤ တဲဝဲဒၣ်တမ့ၢ်ဘၣ် အံၤဒ်ပဒူပူၤသဝီပူၤအံၤဒုး အိၣ်လီၤတမျးတဒူၣ် အတၢ်ဟဲလီၤတမျးန့ၣ်န့ၣ် ဖီၣ်ဃုာ်လၢပှၤပိာ်မုၣ်ပိာ်မၢၤပိာ်တၢၢ်ပိာ်ခွါလၢာ်လံ တဲဝဲဒၣ်. ဟဲထီၣ်ဒီးကျိတဝၢ်လီၤ အဃိန့ၣ် ပှၤမၤတပ့ၢ်ဘၣ် အဃိန့ၣ် သးဟဲအိၣ်ခိးဘၣ်နခိၣ်လီၤ သးကတဲကျၢၤဆိနသုန့ၣ် ကကုဒီးသုက့ၤလဲၤလီၤဖုးလၢသဝီပူၤဒီးသုတပလီၢ်သူၣ်ပလီၢ်သးဘၣ်. ပှၤ အဝဲတဲန့ၣ်ဝံၤလီၤဒီး အဝဲသ့ၣ်သၢဂၤနံၤတထီၣ်လီၤနၤ. ပှၤဘျီန့ၣ် အဝဲသ့ၣ်သၢဂၤန့ၣ် လဲၤထုးဒီးကွံာ်ဝဲဒၣ် အဝဲဒၣ်ဖးမိၢ်ကိအမိၢ်န့ၣ် ထုးလီၤဝဲဝံၤလီၤဒီး ပှၤနၤ ဖါတံၢ်တဘျုးန့ၣ်တဲ ပဒူပသဝီဒီး အနံၣ်ပှဲၤလါပှဲၤတမျးတ ဟဲတမျးတၢ်နီတဘျီဘျီဒီး ဟဲဒီးလၢခါတဘျီဒီး မ့ၢ်ဒီးတၢ်ကဲလဲၣ်နၤဒၣ်အံၤ. ပှၤနၤ တဘျီဒီး မ့ၢ်ဖးပိာ်ကိတၢ်တဲအီၤကဲ မိၢ် မ့ၢ်ဘၣ်ဃးလၢပိာ်မုၣ်ပိာ်မၢၤသ့ၣ်တဖၣ်နၤ ပှၤမၤယလီၤ. တသ့ၣ်ညါဘၣ် မၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် တယာ်တဘၣ်လၢၤဘၣ် မိၢ်တဲဝဲဒၣ်. ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပှၤပာ်တၢ်လၢဟံၣ်ပူၤကိးဂၤဒဲးလီၤ. ပိာ်ခွါန့ၣ် ပှၤဘံတံၢ်လၢဟီၣ်ခိၣ်ဒ့ကိးဂၤဒဲးကီၢ်လၤဒ့န့ၣ် တမ့ၢ်လီၤဆီဒၣ်တၢ်လၢ မ့ၢ်ဘၣ်ဃးလၢသးဒဲၣ်မုၣ်ဖီတိၢ်ကိးတဂၤန့ၣ် မ့ၢ်ပှၤကမၤကဲလဲၣ်ကဲလီၤဒီး ယတယာ်တဘၣ်လၢၤဘၣ် မိၢ်တဲဧၢ, မံၤမ့ၢ်နကဘၣ်လဲၤမၤစၢၤလၢချ့လီၤဆိလီၤဒီး ပှၤ မိၤဆိဖးပိာ်ကိန့ၣ် ထီၣ်တဲလၢတၢ်သူၣ်ကိၢ်သးဂီၤလၢပှၤဂုၤပှၤဂၤအဂီၢ်ယ့ၤ ဒီးသူၣ်ကိၢ်သးဂီၤလၢတၢ်အဲၣ်တီမုၣ်ယ့ၤ နတၢ်န့ၣ်ဘၣ်သးလၢပှၤကမၤတရီတပါဒီးနၤ. ပှၤလၢတၢ်သူၣ်ကိၢ်သးဂီၤပူၤန့ၣ် ဖးပျဲၢ်တခွ့ဒီး စံၣ်လံနၤဧၢ, လဲၤစံၣ်လီၤဒီးမိၢ်တဲအီၤ တၢ်တဲအီၤမိၢ်တဲ မၤဘှီဘှီသ့တၢ်တဲအီၤ, နမၤပျဲၢ်ပျဲၢ်ယဲန့ၣ် ပလူၤပျးနခံချုးဝဲလဲၣ်. ဒီးတဘျီဒီး မ့မ့ၢ်ဘၣ်ဃးလၢပကတဲမၤဖးဆွဲၣ်သုတၢ်တဲအီၤခွါဧၢ, မၤဘှီဘှီ မၤဘှီဘှီ, ဘၣ်မနုၤဃိလဲၣ် နဒ့မုၣ် သးဒ့မုၣ် နတၢ်အဲၣ်တီမုၣ်ဒ်သိး ကဲဒၣ်သးဒ့မုၣ်လီၤ သးသူၣ်ကိၢ်သးဂီၤယလီၤ တဲဝဲဒၣ်. ဘၣ်မနုၤတၢ်လၢနကမၤတၢ်တမံၤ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  နမ့ၢ်တရဲၣ်တကျဲၤလၢၤဘၣ်ဒီး တၢ်ဖံးတၢ်မၤဒီးတလၢပှဲၤထီၣ်ထဲန့ၣ်တဘၣ်. ပှၤ မိၤဆိဖးပိာ်ကိန့ၣ် ပတုာ်ဖိရၣ် မ့ၢ်နီၤ. ပှၤတဘျီန့ၣ် အဝဲဖျဲလံ, ဖျဲလီၤဝဲကဲန့ၣ် ကဲအံၤ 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 မၤဝဲကဲန့ၣ် ကဲန့ၣ်နၤဧၢ. ပှၤတဘျီန့ၣ် အဝဲသ့ၣ်ခွဲးလီၤသးလံနၤ. ပမ့ၢ်တဲဒၣ်လၢတမျးခိၣ်တဂၤန့ၣ်နၤ ပှၤမုၢ်ဝါထီၣ်တုၤဘျီန့ၣ် အဝဲဟဲထီၣ်လၢ အဝဲဒၣ်ဖးတိၢ်ကိးနၤ ဖျီဒ့မုၣ် ကတဲာ်ကတီၤပာ်သးဝံၤလံဧါ ကၠီတဲ ကၠီဒ်ဟ့ၣ်နၤတၢ်ခွဲးတၢ်ယာ်ဒီး နၣ်ရံၣ်ဆၢကတီၢ်တဘျုးနၣ်ရံၣ်တဘျုးနၣ်ဖီလံဒီး ပှၤနၤတၢ်ကၠီကၠီ မံၤမ့ၢ်နခးညါတုၤလၢမုၢ်နၤဟီတသ့ယါနၤ, မုၢ်နၤဟီတသ့လၢၤဘၣ် သးတၢ်ဆၢကတီၢ်တအိၣ်လၢၤဘၣ်. အံၤန့ၣ် သးကဘၣ်က့ၤထီၣ်ဒံး သးကဘၣ်ထွဲထီၣ်ဖဲဒူပူၤသဝီပူၤဒံး, တချုးသးထွဲထီၣ်ဘၣ်ဒီး နကဘၣ်ကဲန့ၣ်သးမၤနီၣ်တရီနၤ. အီနၤ ဖီထိၣ်ကိးန့ၣ် တဟ့ၣ်အခွဲးဘၣ်နၤ, တဘျီန့ၣ်တမျးန့ၣ် တၢ်တွဲအသံတံၢ်ဒိၣ်အစုစ့ၣ်တဖၣ် အစုထွဲတဖၣ်နၤဧၢ ဆီၣ်တံၢ်ဝဲလၢတၢ်ဒူၣ်ကပၤန့ၣ်နၤ, ဆီၣ်တံၢ်တၢ်ဒူၣ်ကပၤန့ၣ် နၢမူဝဲ ဘီပာ်နၢမူဝဲကိးဘိဖူလဲၣ်ဖူသူဖဲန့ၣ် လၢလီၤယလီၤနၤ. ပှၤ မ့မ့ၢ်လၢဖီထိၣ်ကိးန့ၣ် တွဲတွဲဂ့ၤဂ့ၤခိၣ်ဂဲၤပျုၢ်ဂဲၤဆါလၢနၤ, ဂဲၤပျုၢ်ဒီးဂဲၤပျုၢ် ဂဲၤပျုၢ်ဂဲၤပျုၢ်ဝဲတဖျၢၣ်ဝဲန့ၣ် ပှၤဂံၢ်ဘါလၢလီၤကၢ်ဝဲနၤ, လီၤကၢ်ဘျီဒီးတမျးခိၣ်န့ၣ် ဒီးကဘၣ်အိၣ်ဝဲကဲကဲသုတဲဝဲဒၣ်, ပှၤ ကဖူလဲၣ်ဖူသူ လၢကစိလိာ်သးန့ၣ် တၢ်တဲဝဲဒၣ် ပှၤဖီထိၣ်ကိးန့ၣ် တၢ်တဲခးပၢၢ်ထီၣ်တီတီ ဖဲအသးခိၣ်မ့ၢ်ခံဖျၢၣ်န့ၣ်ဒ် ဖီ ပံကျၢၤဖဲလဲၣ်ပံကျၢၤန့ၣ် တၢ်တဲပှၤ ဝဲခးပၢၢ်ဒ်ချံလီၤဒီး သးခိၣ်မ့ၢ်ခံဖျၢၣ်န့ၣ် ပှၤ ကစၢ်မၤတပ့ၢ်လီၤဃံညါပြူၤနၤ မ့ၢ်ဂီၤနၤဂီၤ တပျၢ်ဖိန့ၣ် ဖီထိၣ်ကိးန့ၣ် တၢ်တဲအုၣ်ဒီးကြဲးန့ၣ် စံၣ်လီၤညါတူတူတူစံၣ်လီၤန့ၣ် တမျးပျၢ်ခိၣ်ဆၢၣ်န့ၣ် ကွၢ်ကွၢ်ဖျီ တၢ်ပိာ်မုၣ်န့ၣ် ဖျီရၣ် နပျၢ်က့ၤတၢ်ပိာ်မုၣ်ဂၤန့ၣ်လံဧါ. တၢ်တဲလီၤတိၢ်သံဖိ ကလဲၤပျၢ်ဒီးကလဲၣ်တဲဝဲဒၣ် အပျဲၢ်ဖိဟဲထီၣ်စံၣ်ဖျီရၣ် မ့ၢ်ဂီၤနၤဂီၤနဝံတက့ၢ်ဘၣ်လီၤ. ကးက့ၢ်ကးကိၢ်ရ့တဲဝဲ လဲၤဖီၣ်န့ၢ်ဝဲပှၤပိာ်မုၣ်တဂၤန့ၣ် မ့ၢ်ဖျဲး ဖီၣ်တုၤလၢအန့ၣ်နီၤတဲဝဲ. ပှၤ တမျးခိၣ်ပျဲၢ်ခိၣ်ဆၢၣ်တဂၤန့ၣ် တၢ်တဲကိးထီၣ်ဒီးအပျဲၢ်ဖဲန့ၣ် လွံၢ်ဂၤကဲ ပျဲၢ်ဖိ ပယါသးက့ၤလူၤဖီၣ်တၢ်ပိာ်မုၣ်တဂၤန့ၣ်ဘျးဒဲး. ဝဲတဘျီန့ၣ် အဝဲသ့ၣ်သ့ၣ်ယၢၤန့ၣ် နလဲၤလူၤပျဲဝဲဒၣ်ဖီထိၣ်ကိးန့ၣ် လူၤဒီးလူၤ လူၤဒီးလူၤ လူၤဒီးလူၤနၤဧၢ. ဖီထိၣ်ကိးနာ်က့တုၤလၢစံၣ်ပူၤဖျဲးလီၤန့ၣ် ထိးဒီးခိၣ်လၢပှၢ်ပူၤတကုာ်နၤ. ဖါပျဲၢ်ဟဲကံၣ်ဟဲကံၣ်တကုာ်လီၤဒီး ဝဲနၤ ဘၣ်လၢအဝဲပကတဲမးဖးဖီကိးဒီးဖါဆွဲၣ်သုးအိၣ်ခိးတဂၢၢ်လၢခိၣ်ဖဲန့ၣ် တၢ်တဲဟ့ၣ်ဒ့မုၣ် လ့လ့လ့ တဘျီန့ၣ် ဖီထိၣ်ကိးန့ၣ် နၢ်ဟူထီၣ်ဝဲဖးဖီကိးကျၢၤန့ၣ် ဖီၣ်ဝဲဘၣ်ဒီး ဃၣ်ဝဲန့ၣ် လၢကဃၣ်ဃီသးန့ၣ် ဖးဖီကိးန့ၣ် တွံၢ်က့ၤလံနၤ. တွံၢ်က့ၤဖဲသ့ၣ်ကပၤပြူနၤ. တဘျီဒီးအကၠီကွၢ် ဒ့မုၣ် ဘၣ်ဆူးဘၣ်ဆါမံၤမံၤယါကၠီတဲ ဘၣ်နီတမံၤဘၣ် ကၠီဧၢ ဝဲဒၣ် ပှၤဒီပုၢ်ဝဲၢ်ခဲန့ၣ် ဖီၣ်ဃုတံၢ်လိာ်သးလံနၤ. ပှၤ ဖီၣ်ဃုတံၢ်သးန့ၣ် တဖျၢၣ်ဖိန့ၣ် တမျးဖဲလွံၢ်ဂၤယဲၢ်န့ၣ် ဟဲကံၣ်လံနၤ. ဟဲကံၣ်တူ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 န့ၣ် ပှၤလၢဘူးကတုၤန့ၣ် ဖးဖီကိးဒီးဖါဆွဲၣ်သုးန့ၣ် ကျိပာ်အိၣ်လီၤလံနၤ. ပှၤလၢကျိပာ်အိၣ်န့ၣ် တမျးန့ၣ် အပျဲၢ်ဖိန့ၣ် ရဲၣ်လီၤဖဲန့ၣ်ခံဒုနၤ. ပှၤ ရဲၣ်ဖဲန့ၣ်ခံဂၤလီၤန့ၣ် ဖဲအပျဲၢ်ခိၣ်ဆၢၣ်န့ၣ် ကဲ တၢ်ပျဲၢ်ဖိဧၢ ဆိးခံဆိးခံတဝဲ ပှၤကညီဟဲမၤစၢၤဝဲသ့ၣ်သ့ၣ်လံ. လၢကဆိးခံန့ၣ် မိၤဆိဖးဖီကိးန့ၣ် ကျိပာ်အိၣ်လီၤမ့ၢ်ထံနၤ. လၢကျိပာ်အိၣ်ဝဲန့ၣ်ထံန့ၣ် တမျးပျဲၢ်ခိၣ်ဆၢၣ်န့ၣ် ရဲၣ်ညါပြူၤ ဒီးသံ ပှၤ အိၣ်တ့ၢ်က့ၤဝဲဖဲန့ၣ်ခံဂၤန့ၣ် ဟဲက့ၤကံၣ်ဝဲတဘၣ်ခးထွဲဝဲခံဒီးကျိန့ၣ် ပှၤဟဲက့ၤကံၣ်ဟဲက့ၤကံၣ်န့ၣ် ပှၤပသဲသၣ်ဘ့ၣ်ယလီၤ ဟ ဟဲက့ၤစံၣ်တုၤမးယလၢ ဟဲက့ၤစံၣ်တုၤဘျီန့ၣ် ပှၤမ့ၢ်ကိးနၢ်ဂီၤနၤဧၢ, အသရၣ်ကွၢ်လီၤဖဲလဲၣ်, နသုဟဲက့ၤကဒါခံဂၤလၢ်, ပှၤနၤတၢ်တဲအီၤရၣ်ဧၢ, အံၤဒုးဘၣ်လီၤပှၤဟဲမၤစၢၤဝဲသံသံလံနၤ, ပှၤလၢန့ၣ်တဂၤဒ်သံလံနၤဧၢ, နပျဲၢ်ခိၣ်ဆၢန့ၣ်, ဟါ, သံလံဧါတဲဝဲ, ကဲ, အပျဲၢ်ခိၣ်ဆၢမ့ၢ်မၤက့ၤလီၤရၣ်ဧၢတဲဝဲ, တမံၤမံၤတမံၤမံၤဂ့ၤန့ၣ်, အခါအံၤဒုး ပကဘၣ်ဘိၣ်ဒီးတၢ်ထူးတၢ်တီၤ တၢ်ဘိၣ်တၢ်စၢၤ ပကဘၣ်ဖျိးထီၣ်ဆိလၢပှၢ်ပူၤနီတဖျၢၣ်ပှၤသ့နၤ, ပကတဲမးမ့မ့ၢ်လၢဖးပိာ်ကိၢ်န့ၣ် တၢ်တဲတမျးခံဂၤန့ၣ် ဟဲက့ၤစံၣ်ဝံၤလီၤဒီး ဖးပိာ်ကိၢ်န့ၣ် ကွၢ်ဃီၤဝဲဒၣ် ပကတဲမး ဖးဆွဲသိးမံၤသၣ်န့ၣ် လၢအဒ့မုၣ်န့ၣ် ကဲ, ဒ့မုၣ်, တမံၤမံၤန့ၣ် အိၣ်ခိးသးဖဲနီၤ တၢ်တဲအီၤ, အဝဲကလွဲဒီး ဖးဆွဲသိးတၢ်တဲအီၤ ခွါမၤယဲန့ၣ်သ့လဲၣ် ပဟဲဒ်သိးဒီး ပဘၣ်ယၤဒ်သိးလီၤဒီး တၢ်တဲအီၤ, ဒီးလၢဒ့မုၣ်မးဒီးသူၣ်ကိၢ်သးဂီၤ ဝဲဒၣ်ဖးထီၣ်ခိၣ်တဲ ဘၣ်လိၣ်သူၣ်ကိၢ်သးဂီၤလၢသးဂီၢ်ရ့ၣ် ကၠီတဲဝဲဒၣ်, တမံၤမံၤတမံၤမံၤန့ၣ် ဘၣ်မနုၤဃိလဲၣ်, သးထူၣ်ဖျဲးဒၣ်က့ၤလၢတမျးတဒုန့ၣ် အစုပူၤန့ၣ်, တၢ်ဘူၣ်ဖးဂ့ၤလံ တၢ်ဂုၤတၢ်ဂၤသးတပျံၤလၢၤဘၣ် တၢ်တဲအီၤ, ကဲလံ, တဘျီမိၤဆိဖးပိာ်ကိၢ်န့ၣ် တၢ်တဲကဲ, အဝဲလဲၤဟံးန့ၢ်ဝဲတမျးဖဲအသံသၢန့ၣ် အကျိဝဲန့ၣ်, လဲၤဟံးန့ၢ်ဝဲအကျိဝဲ ပှၤကျိဖးန့ၢ်လီၤတမျးသ့ၣ်တဖၣ်န့ၣ်, တဘျီမိၤဆိဖးပိာ်ကိၢ်န့ၣ် တဲဝဲတၢ်တီမုၣ်ဒီးဖးဆွဲသိးန့ၣ် ကဲ, နသုခံဂၤန့ၣ်, လဲၤတရံးဒၣ်လၢတၢ်ခံးလီၤလၢနတကပၤန့ၣ် လၢတၢ်လီၢ်ခံန့ၣ်, နသုကလဲၤတိၢ်နီၣ်ဝဲဒီး ပကတဲမး ဖါတံၢ်တဘျုးဖဲန့ၣ်, သးဝဲဒၣ်သးကလဲၤတဂၢၢ်လၢမဲာ်ညါတကပၤ တၢ်တဲအီၤ, အဃိန့ၣ် သုဘၣ်လဲၤမၤစၢၤပှၤဒူဖိတဝီဖိ, တဲကတၢၢ်န့ၣ် အဝဲသ့ၣ်ခွဲးတၢ်သးန့ၣ်လွဲန့ၣ် လွဲလွဲလၢ, မ့မ့ၢ်လၢဖးဆွဲသိးဒီးဒ့မုၣ်န့ၣ်လွဲ, လွဲတၢ်ခံးလီၤတကပၤန့ၣ် လဲၤတိၢ်နီၣ်ဒီးဖါတံၢ်တဘျုးန့ၣ်, တိၢ်နီၣ်ဖါတံၢ်တဘျုးလီၤ ပှၤ, ဖါတံၢ်တဘျုးဖျီၣ်ထီၣ်ဝဲ ဖိဒိၣ်, နမၤတကျိတဝၢ်ထီၣ်ဒိၣ်မးဒၣ်, တမျးကျိတမျးကျိတဲဝဲဒၣ်, တမျးသ့ၣ်န့ၣ်အိၣ်ဖျီၣ်တဲဝဲ တၢ်ဖါတံၢ်တဘျုးန့ၣ် တၢ်အိၣ်လၢန့ၣ်ဒၣ် အတၢ်ဘိၣ်တၢ်ဘိၣ်တၢ်စၢၤတၢ်, ဘၣ်ဖဲဘံဘူစၢၤသၢပြးလီၤကဲ, ပလဲၤမၤစၢၤဝဲညီဖဲလၢသ့ၣ်ရၢန့ၣ်, ပှၤဝဲသ့ၣ်သၢဂၤခံဂၤသၢဂၤန့ၣ် လဲၤညါကူညီကူညီကူညီဖဲပှၤတဝီဖိလီၢ်ခံန့ၣ် ပှၤတဝီဖိထံၣ်လီၤသူၣ်ကလၢၤသးကလၢၤတၢ်နၤဧၢ တဘျီပှၤတဝီဖိန့ၣ် အိၣ်ညါဘှ့ၣ်ပြးကျါနၤ, တဘျီန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် ပှၤပာ်ဃဲလီၤစုတဂၤဝံၤတဂၤ တဂၤတဂၤ ပှၤဟ့ၣ်ဒီးဝဲတမျးကျိဖဲန့ၣ် တဂၤတခိၣ် တဂၤတခိၣ်နၤ, တၢ်အိၣ်တၢ်ဖဲန့ၣ် ခံခိၣ်သၢခိၣ်ဒီး ပှၤဟ့ၣ်လီၤလၢခးကျိသ့ခးဝၣ်သ့န့ၣ်သ့ ဝါနၤ, တဘျီန့ၣ် အဝဲသ့ၣ်သ့ၣ်န့ၣ် ကဃုန့ၢ်တၢ်အိၣ်သဒၢလီၤနၤ, လၢကထွဲးတၢ်န့ၣ်စံၣ်န့ၣ် ပှၤ အဝဲတၢ်ဘံဘူစၢၤသၢန့ၣ် တမျးလၢအကျါတၢ်ထံၣ်နၤဧၢ, ဝဲရၤ ဝဲရၤ, ပှၤသ့ၣ်ရၢန့ၣ် စံၣ်လံဒိၣ်ဒၣ်, ကၠိဖိန့ၣ် ကျိပာ်အိၣ်လီၤလံနၤ လၢကျိပာ်အိၣ်လီၤန့ၣ် ဝဲတမျးန့ၣ် ခဲလၢာ်ခဲဆ့အိၣ်ထီၣ်က့ၤဃီဝဲလီၤနၤဧၢ, လၢအသရၣ်ဒၣ်န့ၣ် ဝါ, လၢကျိပာ်အိၣ်န့ၣ် နပှၤပှၤဒူဖိတဝီကြၤလီၤနၤ, လၢဟံၣ်ထူၣ်ပာ်မနၤကပၤန့ၣ် ပှ့ၤနၤကြၤလီၤယၤကြၤလီၤနၤနၤ, ဝါ, ပှၤခးတဘၣ်ယဲမနၤဧၢ, လၢကျိလၢကျါန့ၣ် တကၠိဖိန့ၣ် တၢ်တဲဝဲဒၣ် ပတဲမးဖါတံၢ်တဘျုးတဂၤ, ဒီးတဝီသးပှၢ်တဂၤ, ဒီးအဝဲဒၣ် ပကတဲမးဖါတံၢ်မီၤတ့ၢ်တဂၤန့ၣ် ပှၤန့ၢ်ကျိဖဲန့ၣ်တဂၤတခိၣ်လီၤဒီး ဘၣ်မနုၤအသ့သ့ၣ်ကျိန့ၣ် တမျးသ့ကၠီလံဒီးခိၣ်ဒီးန့ၣ်, တကၠိဖိန့ၣ် ပှၤတမျးခးခးနၤခးခးနၤဧၢ, ခးတပျၢ်ဖိန့ၣ် တမျးပျဲၢ်ဖိန့ၣ် ရ့လီၤဖဲတၢ်မဲာ်ညါဖဲန့ၣ်သၢဂၤနၤဧၢနၤ, ဝါ, ရ့လီၤဖဲတၢ်မဲာ်ညါဖဲန့ၣ်သၢဂၤန့ၣ် အိၣ်ဒၣ်က့ၤယဲၢ်ဂၤလီၤနၤဧၢ, မ့မ့ၢ်လၢတမျးခိၣ်တဂၤန့ၣ် ပှၤပဝံဒီးတၢ်န့ၣ် ဆၢထၢၣ်ခးလိၤလိၤဖဲတၢ်မဲာ်ညါလီၤနၤ ပှၤခးလိၤလိၤတၢ်မဲာ်ညါန့ၣ် တမျးခိၣ်ဒီး ဟဲ, သုတရၢန့ၣ် သုဃးဃ့ညါဧါ, တမျးခိၣ်နာ်က့သ့ၣ်ခးတပျုာ်ဒၣ်ဖဲပှၤဒူဖိတဝီဖိကျါန့ၣ် ပှ့ၤပှၤဒူဖိတဝီဖိသ့ၣ်ခးယလီၤနၤ, ခးဝဲဒၣ်န့ၣ် တၢ်တဲဝဲဒၣ် ခးဝဲတမျးခိၣ်န့ၣ် ခးဝဲဘၣ်ဘၣ်ဖးခုဒၢလီၤ အတဘၣ်တၢ်နီတမံၤ အတၢ်ဒ့ခံတစဲးဝဲန့ၣ် တဘျီန့ၣ် ဖါတံၢ်တဘျုးန့ၣ် တဲဝဲ ဟ့ၣ်ဝဲ, ဒီပုၢ်သ့ၣ်ဧၢ ပုၢ်သ့ၣ်ဝဲၢ်သ့ၣ်ဧၢ, တမံၤတမံၤန့ၣ် ခးဒိဒိတဂ့ၤ ထီၣ်ဒိဒိတဂ့ၤအီၤ, တမျးခိၣ်န့ၣ် အပံယကျၢၤတဲဝဲ ခးတကျိတဘၣ်တၢ်နီတမံၤဘၣ်တဲဝဲ, ပှ့ၤခးတပျုာ်လံနၤနၤ, ပှၤနၤခးယၤခး ပှၤဒူဖိတဝီဖိခးတပျုာ်ပှၤတၢ်န့ၣ် တမျးဝဲခိၣ်န့ၣ်ဒ် ဘၣ်ဒုးဘၣ်တၢ်နီတမံၤနၤ ပှ့ၤလၢအပျဲၢ်လွံၢ်ဂၤန့ၣ်ဒ်န့ၣ်, ပှၤဂုၤတၢ်လီၢ်ခံတကုာ်နၤနၤ, ဂုၤတၢ်လီၢ်ခံတကုာ်လီၤဒီး, ပှၤဟဲဒီးလၢလီၢ်ခံန့ၣ် တၢ်တဲဝဲဒၣ် မိၤဆိပာ်ပီၤကိၣ်န့ၣ်, မၤကွၢ်ကျဲၤဝဲန့ၣ်ခံဂၤ, မ့ၢ်ဆဲးဝဲလၢဒီး မ့ၢ်မၤကၠိကၠိယၤဒီး, အတၢ်အိၣ်ထီၣ်က့ၤခံဂၤလီၤဒီး ပှ့ၤကွၢ်လီၢ်ခံ မိၤဆိပာ်ပီၤကိၣ်ဒီးကွၢ်ဟီလၢန့ၣ်ဒီး, ထံၣ်မိၤဆိပာ်ပီၤကိၣ်နၤဧၢ တဲဝဲရၣ်ဧၢ, ပှၤဟဲဒီးလၢတဂၤဒီးတဲဝဲဒၣ်, ဒ်ပပာ်အိၣ်ထီၣ်က့ၤခံဂၤသၢဂၤလၢနၤလီၤတဲဝဲဒၣ် ဘၣ်စံၣ်အစံၣ်ဘၣ်နၤအံၤ အဝဲကွၢ်လီၤအပျဲၢ်မဲာ်သၣ်ဘၣ်, ခးပၠးခီခီ အဝဲတဲဒၣ်လၢအပျဲၢ်ခီခီနၤဧၢ, ဘၣ်လီၤသးဘၣ်ဂုၤခံတဲဝဲဒၣ်, နသုသ့ၣ်တဖၣ်န့ၣ် သုမ့ၢ်ပျံၤမၤတၢ်ဘၢဘၢန့ၣ် စံၣ်က့ၤ စံၣ်မ့ၢ်ယံၤလၢမၤဘိသၣ်တဂ့ၤ, တၢ်ကယၤတၢ်လီၤ, ပှၤဒ်သိးသးအံၤန့ၣ် တဂုၤခံ တခါမးတဂုၤခံဘၣ်, ဝံၤအပျဲၢ်ခံန့ၣ် မၤတၢ်ကလံၤကျါ မၤတၢ်တဘၣ်တပိၤနၤ, ပှၤ တဘျီန့ၣ် အပျဲၢ်ခံန့ၣ် ပှၤဂုၤခံ ဂုၤခံန့ၣ် ဂုၤခံန့ၣ် ပှၤဒူဖိတဝီဖိခးန့ၣ် အတၢ်ဘၣ်ခဲန့ၣ်တဂၤနၤ, ဘၣ်ဖဲန့ၣ်တဂၤန့ၣ် အိၣ်ထီၣ်တဂၤဒီး ဝံၤလၢတၢ်ပျံၤတၢ်ဖုးန့ၣ် စံၣ်တမှံစံၣ်ကၠီၤကျီၤစံၣ်ထီၣ်ဖဲပှၢ်ပူၤနၤ, စံၣ်ဒ်န့ၣ် တၢ်တဲဝဲဒၣ်ပှၤခးတဘၣ်တဝါယိၣ်ဘၣ်နၤ အတၢ်ပူၤဖျဲးဝဲန့ၣ်တဂၤ, အိၣ်ထီၣ်က့ၤတမျးခိၣ်တဂၤန့ၣ်နၤဧၢ, အိၣ်ထီၣ်ဖဲတမျးခိၣ်လီၤဒီး ပှၤမိၤဆိပာ်ပီၤကိၣ်န့ၣ် ကလုၢ်သီၣ်န့ၣ်, ဟဲ တၢ်တဲဖါတံၢ် တဘျီညါအံၤဒီး အိၣ်ထီၣ်နၤတဂၤလီၤ, နပျဲၢ်နဘီၣ်တအိၣ်နီတဂၤလၢၤဘၣ်, အဃိန့ၣ် နဟဲစိာ်က့ၤဘၣ်လံ. အဝဲကွၢ်လီၤက့ၤ ဖိဒိၣ်, နဖိဒံဖိသၣ်ဒံး, ဘၣ်လီၤဘၣ်မးယဟဲစိာ်, ယၤတမျၢ်ခိၣ်ဒီတဂၤညါညီ, ယဟးတမျၢ်ဒၣ်အနံၣ်ပှဲၤအံၤအလါပှဲၤန့ၣ် ယတဟဲစိာ်ညီနီတဂၤဘၣ်. ဒီးမိၤဆိဖါပိာ်ကိၢ်တဲအီၤဒီး ကဲဒၣ်နတၢ်ဃုထၢနကစၢ်လီၤ. သးကမၢန့ၢ်ဆူၣ်နၤဒီး သးမၢတသ့ကဒီးယဲဘၣ်. အတမံၤမံၤတမံၤမံၤန့ၣ်, ဒ်သးကဘၣ်ယၤလီၤနၤနၤနၤ. အသ့ဝဲသု တဲဝဲဒၣ်နၤ. ဝါ, တဘျီန့ၣ် အဝဲပညိၣ်ဃီဖဲမိၤဆိဖါပိာ်ကိၢ်နၤ. ပညိၣ်ဃီဖဲမိၤဆိဖါပိာ်ကိၢ်လီၤန့ၣ် အဝဲခးဝဲန့ၣ် တၢ်သီၣ်ညါကျါ. မိၤဆိဖါပိာ်ကိၢ်န့ၣ်, ဖိလီၤ, နကျိချံလၢာ်လံမ့ၢ်ဧါ, နဟဲစိာ်လံဧါအံၤ. ဝါ, တဟဲစိာ်ဘၣ်နၤဝဲနၤ. ဝါ, မိၤဆိဖါပိာ်ကိၢ်န့ၣ် ခးလၢကျိန့ၣ် ကျိပအိၣ်န့ၣ် ဖးပျဲၢ်ဖျိးညါ ပှၤဟူနၤ, ဝါ, ဖျိးညါတကုာ်နၤ. ဝ့ၢ်, ဖျိးတကုာ်န့ၣ် ဖးပျဲၢ်ဂဲၤထၢလံနၤ, ဘၣ်တၢ်နီတမံၤလိၤနၤ. ပှၤတဘျီန့ၣ်ဒ်အဝဲထုးဒီး ဒီလၢစူၤလိၤနၤ. ဟဲ, နဖိသၣ်အံၤမ့ၢ်နကပံနကကျၢၤမးဘၢဘၢန့ၣ် ဟဲဃီဒံး. ပှၤမိၤဆိဖါပိာ်ကိၢ်သ့ၣ်ပာ်လီၤကျိယဲလၢနၤနၤ, ဒီရၤတဘ့ၣ်ဒီးဘျီညါအံၤ ဝါ, ဟံးန့ၣ် တဖိဖဲဟီၣ်ခိၣ်မုၢ်ကျါန့ၣ် ခုၣ်လံလူနၤ, ပှ့ၢ်ပှၤဒူဖိတဖီကွၢ်ဒ် ပှ့ၢ်ကၠီၣ်ထံသးယဲလီၤနၤ. မိၤဆိဖါပိာ်ကိၢ်န့ၣ် ပှ့ၢ်နၤကုာ်ယၤကုာ် နၤကုာ်ယၤကုာ်နၤဝဲနၤ. ဝါ, ကျီမိၤဆိဖါပိာ်ကိၢ်ဒီး တဘၣ်တၢ်နီတမံၤဘၣ်နၤ, ပှၤတမျၢ်ခိၣ်န့ၣ် ကၠီၣ်ထံသးယဲလီၤ. ဖးပျဲၢ်တပျဲၢ်လၢမိၤဆိဖါပိာ်ကိၢ်န့ၣ် ညါဘီလီၤ, ပှၤဂံၢ်ပှဲၤထုးလီၤမိၤဆိဖါပိာ်ကိၢ်န့ၣ်. ဝါ, မိၤဆိဖါပိာ်ကိၢ်န့ၣ်သ့ၣ် တၢ်ကျီဝဲဒၣ်တမျၢ်ခိၣ်န့ၣ် တၢ်တဘၣ်တၢ်နီတမံၤဘၣ်နၤဒၣ်န့ၣ်. ဝါ, တဘျီန့ၣ်ခံဂၤန့ၣ် ပှ့ၢ်နၤထိယၤထိ နၤခးပၢၢ်ယၤခးပၢၢ် မဲာ်ညါလီၢ်ခံ ဝ့ၢ်စ့ၣ်ကၠိနီၣ်ကၠိမၤဒၢၣ်ခးပၢၢ် ဝ့ၢ်ဝဲတစဲးနကွၢ်ဒီးဂ့ၤနၤဝဲန့ၣ်. ဝါ, တမျၢ်ခိၣ်ကၢၤကၢၤ မိၤဆိဖါပိာ်ကိၢ်တကၢၤကၢၤနၤ, ပှၤခံခံဂၤန့ၣ် တၢ်တဲဝဲဒၣ်တၢ်ခံဂၤန့ၣ် ထီၣ်ထူၣ်တ့ၢ်နၤ မၤသးတန့ၢ်နီတကပၤပၤဘၣ်နၤ. ဝါ, တဘျီန့ၣ်သးဃိသးဃဲၤဒီးလံ. အသးဃိသးဃဲၤမၤလၢဒီဒီးမၤတနၢၤ, ဝါ, ကွံာ်လီၤဒီခံဂၤန့ၣ် ထိလၢစုခိၣ်သၣ်လံနၤ, နၤထိယၤထိသီၣ်ညါ ဖီဖါဖီဖါ, မ့ၢ်စုခိၣ်သၣ် မ့ၢ်ခီၣ်နၢၣ် စုနၢၣ်ခံဂၤ မ့ၢ်ခီၣ်လဲၤဒူဝဲဒ်ယါခဲလၢာ်ယဲလၢနၤ. ဝါ, အပဲအပဲလီၤဒီး အဝဲယၤဒၣ် မိၤဆိဖါပိာ်ကိၢ်န့ၣ် ဖျိးလၢတၢ်လီၢ်ခံနၤ. ဖျိးလၢတၢ်လီၢ်ခံလီၤဒီး ဝါ, မိၤဆိဖါပိာ်ကိၢ်န့ၣ် ဂဲၤထၢၣ်လံနၤ. တဘျီတမျၢ်ခိၣ်န့ၣ် တၢ်တဲဝဲကၠီၤနၤန့ၣ် ဟီၣ်ခိၣ်မုၢ်တကၠီၤန့ၣ် ဖးပျဲၢ်ဖှံဝဲတတီၢ်ဖဲ မိၤဆိဖါပိာ်ကိၢ်မဲာ်သၣ်န့ၣ် အါ မိၤဆိဖါပိာ်ကိၢ်မဲာ်သၣ်ဘၣ်ပဲာ်အံၤဒီး ကၠီက့ၤတၢ်တန့ၢ်လီၤနၤဧၢနၤ. ဝါ, ဖးပျဲၢ်ဟဲမၤဒၢဒီးမၤဒၢ မၤဒၢမၤဒၢယံၤန့ၣ် မိၤဆိဖါပိာ်ကိၢ်ဖျိးဒီးလီၢ်ခံန့ၣ် ဘၣ်ဟူ, ဖးပျဲၢ်ဂဲၤဆၢထၢၣ်ဆီလီၤယဲဒၣ် ဖီလီၤ, ဖိသၣ်တရၢအံၤ ညါဘီၣ်ဒံး, တဘၣ်လိၣ်ဟဲစးဂံၢ်ဟဲစးဘါလၢၤပှၤဝဲလဲၣ်. ပှၤမိၤဆိဖါပိာ်ကိၢ်န့ၣ် ပှၤဒ့ၣ်ဒိးမဲာ်သၣ်ဝံၤလီၤ ကၠီထီၣ်က့ၤတၢ်ပံလ့လ့ပံလ့လ့ ဖျးဖျးလ့လ့ဖျးကၠီကၠီနၤ. မိၤဆိဖါပိာ်ကိၢ်န့ၣ် ဖျိးလီၤလၢကျိကပၤနၤ. တဘျီမိၤဆိဖါပိာ်ကိၢ်န့ၣ် ထုးထီၣ်ကျိလံ, ထုးထီၣ်ကျိဒီး တမျၢ်ခိၣ်န့ၣ် အိၣ်အ့စ့ဘ့လီၤ, အဝဲလဲၤဟံးန့ၢ်အဒီဃဲၤနၤ. နခးယၤကျိဝံၤလံ တဘၣ်နီတမံၤ နကခးယၤဒံးဒီး ဟါ ခိးကွၢ်ဒ်လဲၣ်, နမၤဒ်နတၢ်သ့တဘၣ်မနုၤဒုးအိၣ်လဲၣ်. မိၤဆိဖါပိာ်ကိၢ်ဖီၣ်ထီၣ်ကျိန့ၣ် အဝဲဟံးန့ၢ်ကျိချံတဖျၢၣ်. မိၤဆိဖါပိာ်ကိၢ်န့ၣ် ရိးတၢ်အူတၢ်ပီန့ၣ်ဖဲန့ၣ် နံၤနူၤ နံၤနူၤ နံၤနူၤနၤ. ဝါ, အဝဲရိးတၢ်အူတၢ်ပီနံၤနူၤန့ၣ် မိၤဆိဖါပိာ်ကိၢ်န့ၣ် တ့လီၤကျိချံဃဲနၤ, ပညိၣ်ဝဲတမျၢ်ခိၣ်န့ၣ်, ပှၤတမျၢ်ခိၣ်န့ၣ် နံၤလၢအကျံဖးဒိၣ်န့ၣ် ဟဲစံၣ်တဖိပၠးနံၤပၠးနၤ. အါထီၣ်ကိာ်ပူၤလဲၣ်လဲၣ်, လၢအါထီၣ်ကိာ်ပူၤလဲၣ်လဲၣ်န့ၣ် မိၤဆိဖါပိာ်ကိၢ်န့ၣ် ကျိပာ်အိၣ်ဒီးလံနၤ. ကျိပာ်အိၣ်ဒီးတရီညါဒ်နၤ, ပှၤဘၣ်တၢ်တီ ကိာ်ပူၤဒီးကိာ်ပူၤန့ၣ် ဖျိတဂၢၢ်လၢဝဲဘးခီန့ၣ်, လီၤဃံမၤညါဖဲန့ၣ် ဘြူၤ, လီၤဃံပြူၤန့ၣ်, အဝဲအဟု အဟုနၤဝဲန့ၣ်, ဖျါလံဖျါလၢကၠီတဖျၢၣ်ဖိန့ၣ် အဝဲသံနၤ, ပှၤတုၤလၢသံလီၤန့ၣ် ပှၤဒူဖိတဝီဖိန့ၣ် တၢ်တဲဝဲဒၣ်ပှ့ၢ်ဟဲဆၢထၢၣ်ကွၢ်တၢ်တဂၤ တဂၤတဂၤ ဝဲကွၢ်တမျၢ်ခိၣ်န့ၣ် သ့ၣ်ညါမဲာ်လ့တက့ၢ် မဲာ်ချံကၠီၣ်ကဒ့နၤ. ဝ့ၢ် တဘျီတဝီသးပှၢ်ကွၢ်လီၤဃဲဃဲ, တမျၢ်ခိၣ်အံၤ လၢကိးလီၤမံၤဘုကုန့ၣ် ပှၤနၢ်ဟူလၢအဂ့ၢ်အကျိၤလၢ ဟးတမျၢ်တၢ်လၢပှၤဒူပှၤတဝီန့ၣ် မၤတရီတပါဒီးပှၤမုၣ်ကနီၤဒီးအိၣ်ဒီဒူၣ်ညါက့ၤ, ဟးတမျၢ်တၢ်တဝီအဖျၢၣ်ဘၣ်တဖျၢၣ် ဖျၢၣ်ဘၣ်ဖျၢၣ်, သးတဆိကမိၣ်ဆိကမးနီတဘျီယဲဘၣ် လၢကဟဲတမျၢ်တၢ်လၢသးဒူသးတဝီန့ၣ်နၤဧၢ. ဝါ, တဘျီတဘျီဒီး ဝဲတဲမး, မိၤဆိဖါပိာ်ကိၢ်န့ၣ် ကွၢ်လီၤတၢ်ဃဲဃဲမ့ၢ်ဧါတဲဝဲဒၣ်, တမျၢ်သရၢၣ်သးဘၣ်ထံၣ်ဘၣ်နီတဘျီ သးဘၣ်နၢ်ဟူဝဲနီတဘျီဘျီလဲၣ်. သူၣ်က့သးပှၢ်တတီၤန့ၣ်တဲဝဲဒၣ်, နၢ်ဟူမ့ၢ်တဲဝဲကဒၢကဒၢလၢ်လၢတၢ်လီၢ်ဃၣ်ဃၢၤန့ၣ် နၢ်ဟူဒုးနၢ်ဟူဝဲ တတိၤဘၣ်နီတဘျီ တဆိကမိၣ်ဆိကမးလၢဟဲလၢသးဒူသးတဝီယဲဘၣ်နၤ. တဘျီဒီး မိၤဆိဖါပိာ်ကိၢ်လူၤကွၢ်ဝဲတၢ်တီမုၢ်န့ၣ် ဖျီတဲဝဲ, တမုၢ်အိၣ်ဖျီ ဝါ, တဘျီန့ၣ် ဖီတိၢ်ကိးဟဲဒီးန့ၣ် ခံဂၤန့ၣ် ပိာ်ဟုတ့ၢ်လိာ်သးလံနၤ, သူၣ်ခုသးခုဒီး တဘျီတဲဝဲဒၣ်တဘၣ်နီတမံၤဘၣ်မ့ၢ်ဧါ, မိၤဆိဖါပိာ်ကိၢ်န့ၣ် ကးဝဲဒၣ်တၢ်တီမုၢ်န့ၣ် နဆူးနဆါတအိၣ်ဘၣ်မ့ၢ်ဧါ. တဲဝဲဒၣ်ခံမံၤတမံၤ သးဘၣ်စံးဘျုးဘၣ်သးကၠီဖါမံခ့ယဲ တဲဝဲဒၣ် ကိးဝဲလၢကၠီလံ နီၢ်လၢညါတကိးလၢကၠီဘၣ်နၤ. ဖါမံခ့န့ၣ် ပာ်ကိးလၢကၠီ ပာ်က့ၤလၢတမူတကိးဒီးလီၤဒီး ကစၢ်သူၣ်မုာ်သးမုာ်ညါယုၢ်လီၤနၤ. ပ အီၤဒုး ဖးပိာ်ကိးန့ၣ်လဲၤဖဲဖးမံခ့အိၣ်န့ၣ် တၢ်တဲအီၤခွါဧၢ တၢ်ဘျုးလီၤ ဒွဲလၢနကုကယာ်ဝဲဒၣ်နကိးမုၣ်တၢ်တဲအီၤ တလိၣ်ဘၣ် တၢ်တဲအီၤဖးပိာ်ကိး တၢ်တဲအီၤခွါ ဘၣ်မနုၤဂ့ၤ သးမ့ၢ်ဆိကမိၣ်က့ၤလၢညါခီၣ်ထံးခီၣ်ဘိလၢသးမၤကူၣ်ဒီး တၢ်လၢနဖၢခိၣ်န့ၣ် လီၤမဲာ်စးဒီးလီၤဟီၣ်စးဒီးမး နတမၤဆူးမၤဆါသးတကးဘၣ် နမၤစၢၤဒီးသးဒံး တၢ်သူၣ်ကညီၤသးကညီၤအိၣ်ဝဲခါသးပီၢ်ယၢ်နသးသးလံ တၢ်တဲအီၤ မိၤဆိဖးပိာ်ကိးတဲအီၤတၢ်လၢအပူၤကွံာ်န့ၣ်ပူၤကွံာ်လီၤခွါ နဘၣ်လိၣ်ဆိကမိၣ်ဆိကမးလၢတဂ့ၤတဲဝဲဒၣ် မၤသ့မၤဘၣ်လၢၤဘၣ် အဃိန့ၣ် ပကဘၣ်ဆဲးက့ၤပဒူပတဝီဒံး ဝဲတဘျီန့ၣ် တဝီသးပှၢ်တဲအီၤကဲ ပုၢ်သ့ၣ်ဝဲၢ်သ့ၣ်သ့ၣ်ဧၢ ကယဲၢ်မ့ၢ်တၢ်ထူးတၢ်တီၤလၢအိၣ်တ့ၢ်သ့ၣ်တဖၣ် ဟံးန့ၢ်က့ၤတဂၤလၢကစၢ်တၢ် ကစၢ်တၢ်န့ၣ်နီၤ ဖးဒူပတဝီဖိန့ၣ် တၢ်ခါယတၢ်မုာ်နၤ မ့တမ့ၢ်တၢ်ပတဲဟံးယဲၢ်ဘၣ်နၤ မၤဝဲယိယိတီတီယီ နဟံးက့ၤယၤဟံးက့ၤဝံၤလီၤ တဝီသးပှၢ်တဲအီၤကဲ သုဟံးက့ၤသုတၢ်ထူးတၢ်တီၤဝံၤလံဧါ ဝံၤလီၤလံ တၢ်တဲအီၤကဲ မ့ၢ်ဝံၤလီၤလံန့ၣ် ဘၣ်ဃးလၢတမျးကၠိၣ်သ့ၣ်တဖၣ်ဒီး ပကဘၣ်ဆဲးက့ၤယလီၤနၤ ပပာ်ဖဲဒူပတဝီပူၤဒီး အုၣ်သံကျၣ်သံယဲၢ်တပ့ၢ်လၢၤဘၣ် တဘျီန့ၣ် ပှၢ်လၢတၢ်သူၣ်တဖျၢၣ်ဃီသးတဖျၢၣ်ဃီန့ၣ် နပှၤယီၤထီၣ်က့ၤ ပှၤပာ်ဖှိၣ်ထီၣ်က့ၤတမျးသ့ၣ်တဖၣ်န့ၣ် အကၠိၣ်န့ၣ် လၢပှၢ်ကတီၢ်ထံးန့ၣ် ပှၤလဲၤဒွဲၣ်ထီၣ်က့ၤလံ ပှၤဒွဲၣ်ဒွဲၣ်တုၤလၢလီၤဘှ့ၣ်န့ၣ် အိၣ်တၢ်က့ၤအဃ့ကွဲပှၤခူၣ်လီၤပှၤမၤက့ၤက့ၤန့ၣ်နၤ တမျးတဂၤလၢညါမံၤဒိၣ်သၣ်ဒိၣ်ဒီးမး မၤကတၢၢ်တၢၢ်လၢၤဘၣ် ဟဲသံဝဲဖဲမိၤဆိဖးပိာ်ကိးအဒူတဝီန့ၣ်နၤ ပှၢ်ပှၤဒူဖိတဝီဖိနာ်က့သ့ၣ် တၢ်တဲတုၤမ့ၢ်တမျးသံလၢမးန့ၣ် အဝဲသ့ၣ်သ့ၣ်န့ၣ် ပှၤစံးဘျုးစံးဖှိၣ်က့ၤဖးပိာ်ကိးန့ၣ်နၤ တဘျီန့ၣ် အဝဲသ့ၣ်န့ၣ် တီၢ်ပြးသးဒီးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်လီၤနၤနီၤ ကဲနၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢမိၤဆိဖးပိာ်ကိး မိၤဆိဖးပိာ်ကိးနၤနီၤ တၢ်ဃီကူတကူဒီး ပှၤ ပကမၤပၢၢ်တုၤဖဲတစဲးဖိဒီးနၤနီၤ တၢ်တကူဒီးမၤသးဖုနၤ ဖုဒီးဖုဖးဒိၣ်ညါ တၢ်မၤမၤသ့မၤဘၣ်ဘၣ် တၢ်တၢ်တဲအိၣ်ယဲဒီးဘၣ်တဲယဲ မ့မ့ၢ်လၢယကစၢ်ဂီၢ်တဂၤဒီး ပှၤတၢ်တကူဒီးမၤသးညၣ်ဒိၣ်တစဲးဖိနၤနီၤ ကနၣ်တမုာ်ဒိၣ်ဒိၣ်ဘၣ် တၢ်မၤပှၤကညီကနၣ်ဝဲဒီး ကအိၣ်ဒီးဖျိးပူၤဂၤပူၤဂၤယဲနၤနီၤ အဃိန့ၣ် တၢ်တဟါညါအံၤဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူကမၣ်မ့ၢ်အိၣ်ဒီးဝံသးစူၤလီၤနၤ ဒီပုၢ်ဒီဝဲၢ်သ့ၣ် အဃိန့ၣ်ဒီး မ့ၢ်ဘၣ်ဃးလၢမိၤဆိဖးပိာ်ကိးဒီး ပကမၤပတုာ်ဖဲတစဲးဖိဒီး ပကတိၤသးလၢ ခုၣ်ခုၣ်တနွံဒီး ခုၣ်တနွံမုၢ်တနံၤမုၢ်ခံနံၤဒီး မိၤဆိဖးပိာ်ကိးန့ၣ်မ့ၢ်ကဘၣ်လဲၤတဂၢၢ်ဒံးတၢ်မတၤဒုလဲၣ် အတၢ်ဒီးအိၣ်ဒံးတဘျုးကူညါဒံး မိၤဆိဖးပိာ်ကိးန့ၣ် တၢ်တဲဝဲဒၣ် ပီလီၤဖးဖီဒီးတအိၣ်တဝၣ်ဒံးဘၣ် ဆူၣ်ဆူၣ်ကတၢၢ်ဒီး ကနၣ်ဒ်သိးလၢကစၢ်တဲဒီးကအိၣ် 18 ကူအီၤ 19 ကူအီၤဒီးအိၣ်ယဲနၤနီၤနီၤ အဃိန့ၣ် အဖုၣ်ဂ့ၤထီၣ်ဂ့ၤ ဒိကနၣ်မ့ၢ်တၢ်သးစူၤလီၤ ကနၣ်ဘျဲတဘျဲမၤတဘၣ်ဘၣ် တၢ်တဲအိၣ်ယဲဘၣ်တဲယဲလီၤ အဃိန့ၣ်ဒီး ပကမၤပတုာ်ဆိဝဲယဲပှဲၤပှဲၤလီၤ မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ တၢ်ဘျုးလီၤ.